ဂီၤဒ်ဟါလၢက့ၤကိးဒံနီၢ်ဂၤဒဲးနီၤ, ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်နသးဒီးဖုခုၣ်ယုၢ်ဒီးလံနီၤ. တၢ်တနံၤညါခဲဒီးဘၣ်ဃးဒီးလၢ ဖုခုၣ်ယုၢ်ကတဲကဒီးဝဲဒၣ်တၢ်လူၤပျၢၤလၢ ဖုခုၣ်ယုၢ်တဲဝဲဒၣ်အိၣ်တတီန့ၣ်နီၤ. ဘၣ်ဃးဒီးလၢအခီၣ်ထံးခါန့ၣ် တၢ်ဃ့းတၢ်ကၤနီၤ, တၢ်ဃ့းတၢ်ကၤန့ၣ် ဒ်သိးလၢဖုခုၣ်ယုၢ်ကတဲဒီးဝဲဒၣ်အနီၣ်ဂံၢ်ခံဒီးတဆဲးနီၤ, နီၣ်ဂံၢ်ခံတၢ်တဆဲးဒ်နီၤ. ဒ်သိးလၢပတမၤယံာ်မၤနီၢ်လိာ်သးလၢၤဘၣ် ပကလဲၤဆိဝဲဒၣ်တၢ်တဲလီၤနီၤ. တၢ်တဲဝဲဒၣ်ဘၣ်ဃးဒီးလၢပှၤအိၣ်တီၢ်ဝဲဒၣ်တလိၣ်န့ၣ်နီၤ, မူဝဲဒၣ်လၢဒ့ၣ်ဘုၣ်သိးညၣ်လံၣ်သိးနီၤ, ပှၤသးပှၢ်တဲဒၣ်လၢညါခါန့ၣ် ပှၤကညီန့ၣ် ကဘၣ်မူဝဲဒၣ်လၢဒ့ၣ်ဘုၣ်သိးညၣ်လံၣ်သိးနီၤ. တၢ်ဆၢကတီၢ်ဖဲန့ၣ်န့ၣ် တဲဝဲဒၣ်မ့ၢ်ဘၣ်ဃးဒီးလၢ ဒူပူၤသဝီပူၤဒုး ဘၣ်ဃးဒီးလၢခူခိၣ်ဝ့ၢ်ပူၤမ့ၢ်ဂ့ၤ လၢဒူပူၤသဝီပူၤမ့ၢ်ဂ့ၤဒီး ပှၤသံတီၢ်ဘုၣ်လံၤလၢနီၤ, အိၣ်တီၢ်ဝဲအချံအသၣ်ဖဲ ပှၤပိာ်ခွါသၢဂၤဒီးပှၤပိာ်မုၣ်ဃိးဂၤန့ၣ်လီၤ. ဝဲဘျီခဲန့ၣ် ဝဲမူဝဲလၢ ထံးနၢ်ထံခံလၢပှၤလဲၤတဘၣ်ပှၤက့ၤတတုၤဘၣ်န့ၣ် တဲဝဲဒၣ် အဝဲထီၣ်ဒံၣ်အဝဲထီၣ်ဖိက့ၤန့ၣ် အဝဲဂုၤထီၣ်က့ၤသီထီၣ်က့ၤဖံးအီၣ်မၤအီၣ်ဝဲဒၣ် တၢ်ဒ်သိးလၢညါခါန့ၣ်အသုဝဲန့ၣ်မး, ဒ်သိးဒီးအမိၢ်ပၢ်အိၣ်ဝဲလၢညါခါန့ၣ် အမိၢ်ပၢ်န့ၣ် နဲၣ်လိမၤယုၤဝဲဒၣ်ဘၣ်ဃးဒီးလၢညါနီၤ, တတီန့ၣ် မိၢ်ပၢ်နဲၣ်လိယုၤဝဲဒၣ်လၢ ဘၣ်ဃးဒီးဝဲစးထီၣ်ဝဲဒၣ် ပှၤကတ့မံၤတ့ပှၢ်ဒုးတသ့ဘၣ်နီၤ, ဝဲထီၣ်ဒံၣ်ထီၣ်ဖိလီၤဒုးတၢ် ဖိမုၣ်အိၣ်တဂၤခံဂၤလီၤဒုး ဝဲတ့မံၤတ့ပှၢ်လီၤအသးန့ၣ်နီၤ, တနၤမ့ၢ်က့ၤဒုးဘၣ်ဒီးတၢ်အံၤအီၤတၢ်ကွၢ်ယလီၤနီၤ. ပှၤဝဲတ့မံၤတ့ပှၢ်ဝဲသးဝံၤဘျီဒုးတၢ် အဝဲဟံးထီၣ်ဝဲဒၣ်တၢ်ဖံးတၢ်မၤဒ်သိးလၢ အမိၢ်ပၢ်မၤလိယုၤအီၤလၢညါန့ၣ်နီၤ. တၢ်တဲဝဲဒၣ်လၢညါခါတဆဲးန့ၣ် ဘၣ်ဃးဒီးလၢပှၤကညီလၢညါခါတဆဲးန့ၣ်နီၤ, ဝဲန့ၣ်ဒ်သိးလၢညါခါတဆဲးန့ၣ် မ့ၢ်ဘၣ်ဃးလၢအမၤတၢ်ဖံးတၢ်မၤနီၤ, တၢ်ဖံးတၢ်မၤန့ၣ်တဲဒၣ် ဘၣ်ဃးဒီးလၢအီၣ်ဃဲနီၤဝဲဒၣ်န့ၣ် ဒ်သိးဒီးအမိၢ်ပၢ်မၤယုၤအီၤန့ၣ် ဝဲအီၣ်ဝဲဃဲဒ်သိးဒီးအမိၢ်ပၢ်မၤယုၤအီၤန့ၣ် ဝဲတိၢ်န့ၢ်တၢ်က့ၤ ပှၤလၢညီလၢညါန့ၣ် ဘၣ်တိၢ်တၢ်န့ၢ်ညီအံၤနီၤ. မ့ၢ်ဘၣ်ဃးဒ်သိးဒီးဖိသၣ်ခါန့ၣ် နတဲဘၣ်ဂၤန့ၣ် အနူၤကလိနၢ်ကလိန့ၣ် တနၢ်ကနၣ်တၢ်ဘၣ်န့ၣ် အိၣ်ဒီဒူၣ်နီၤ. ကန့ၣ်န့ၣ် ဘၣ်ဘၣ်မ့ၢ်တကွဲးနီၣ်ဝဲဘၣ်ဒီး တိၢ်န့ၢ်ဝဲတညီဘၣ်နီၤ. ပှၤလၢညါခါန့ၣ် တသ့လၢတသ့လၢဘၣ်နာ်က့ တိၢ်န့ၢ်တၢ်လၢသးန့ၣ် တိၢ်န့ၢ်ဝဲန့ၢ်ကဘၣ်နီၤ. တၢ်အဝဲမၤပျးဝဲဒ်သိးဒီးအမိၢ်ပၢ်မၤဝဲလၢညါန့ၣ်နီၤ, မုၢ်ဟါလီၤတၢ် အဝဲခွဲပျီဝဲဒၢးခိၣ်ဒၢးပူၤတၢ် ကျီဝဲထံတၢ်ဆၣ်ဖီနီၤ. ကျီဝဲထံတၢ်ဆၣ်ဖီဘျီန့ၣ်တၢ် ကတဲာ်ကတီၤဝဲဒၢးခိၣ်ဒၢးပူၤတၢ် မံဖှိၣ်ဝဲဒၣ်န့ၣ် ပာ်ကစံၣ်ဝဲဒၣ်လၢမံဖှိၣ်ဝဲနီၤ. မၤဝဲဒ်သိးဒီးအမိၢ်ပၢ်မၤလိဝဲဒီးလၢညါန့ၣ်နီၤ. တၢ်မံဖှိၣ်ဝဲတနၤဘျီဒီး ဒီးတနၤလီၤဒီးတၢ် မုၢ်ဟါလီၤလီၤန့ၣ် ဝဲဖီၣ်န့ၢ်ဝဲဒၣ်ထိၣ်ဖီၣ်န့ၢ်ဝဲဒၣ်ဆီနီၤ. တၢ်ပှၤမ့ၢ်အထိၣ်အဆီအဂီၤဒီးသ့ၣ်ညါဘၣ်နီၤ, တၢ်ပှၤတဲယံၤဝဲကန့ၣ်ဒီး ပတဲပျးယံၤပှၤလီၢ်ကန့ၣ်လီၤနီၤ. ယဆိကမိၣ်ဒီးတၢ်အကဲဝဲဒၣ်ပှၤသူပှၤပိာ်ကညီလၢစူၢ်တၢ်နာ်တၢ်ယလီၤဒီး ဘၣ်ဒီးထိၣ်အိၣ်ဆီအိၣ်က့လီၤနီၤ. ပှၤမုၢ်ဟါလီၤလီၤဒီး ဖီၣ်န့ၢ်ဝဲထိၣ်ဖီၣ်န့ၢ်ဝဲဆီန့ၣ်နီၤ, ဖီၣ်န့ၢ်ဝဲဆီလီၤဒီး က့ၤဝ့ၤသံဝဲဒၣ်လၢဒၢးပူၤန့ၣ်နီၤ, က့ၤဝ့ၤသံဝဲဒၣ်လၢဒၢးပူၤလီၤဒီး တၢ်ထဲးဝဲအဆူၣ်ဃိဝဲဒၣ်န့ၣ်နီၤ, ဃိဝဲဒၣ်ဝံၤလီၤဒီးဖီဝဲကနၤနီၤ. တုၤမ့ၢ်လၢဖီဝဲဝံၤဘျီဒီး တၢ်မ့ၢ်ဘၣ်ဃးလၢအီၣ်ဝဲခါန့ၣ်နီၤ တဲဝဲဒၣ်, မ့ၢ်ဘၣ်ဃးလၢပှၤအီၣ်ဃဲၤလၢညါခါန့ၣ် တဲဒၣ်တၢ်လၢပှၤအီၣ်ဃဲၤန့ၣ် အတကိးအီၣ်လိာ်သးမ့ၢ်ဘၣ်, မ့ၢ်လၢအဒုးဝဲတဲတဲန့ၣ် ပှၤကညီဟဲထီၣ်လၢဒၢးပူၤမးတန့ၢ်ဘၣ်နီၤ. ပှၤအီၣ်ဖဲကအီၣ်လီၤမ့ၤန့ၣ် ကဆဲးအီၤဒီးတန့ၢ်ဘၣ်နီၤ, အ့ၣ်နီတန့ၢ်ဘၣ်, ကိးတန့ၢ်ဘၣ်. အတၢ်န့ၣ် မ့မ့ၢ်ပှၤလၢညါတကသူၣ်ဘၣ်ဃးလၢပှၤအီၣ်ဃဲၤဖိန့ၣ်နီၤ, တၢ်ဒူၣ်တၢ်ထူန့ၣ် ဖးအါညါ, ဖးကၠိညါခဲမၤဝဲဒၣ်န့ၣ်နီၤ. မ့ၢ်ဘၣ်လၢနဒံၣ်အိၣ်နဖိမတၤန့ၣ် ဖဲနကအီၣ်ဃဲၤန့ၣ် နဖိအ့ၣ်ဆါအီၤဒီးတန့ၢ်ဘၣ်နီၤ. နကအ့ၣ်လီၤကၠီၤက့ၤ နကတဲအါလိာ်သးဒီးတန့ၢ်ဘၣ်နီၤ, ဖဲတၢ်တဟါတီၢ်ပူၤ ဖဲနအီၣ်ဃဲၤအဆၢကတီၢ်န့ၣ်နီၤ. ဝဲန့ၣ်ဘၣ်အီၣ်တဂီၤလၢရှဲရှဲလ့လ့ ဒ်သိးဒီးတၢ်သူၣ်မံတၢ်သးမုာ်လီၤနီၤ. တၢ်အဝဲအီၣ်ဝဲတၢ်ဃဲၤဝံၤဘျီဒီးတၢ် အိၣ်ဝဲဒၣ်န့ၣ်တဘျီန့ၣ် ဝဲထီၣ်ဒံၣ်ထီၣ်ဖိဒီး ယံာ်ထီၣ်ဒီးအါထီၣ်, ယံာ်ထီၣ်ဒီးအါထီၣ်လီၤနီၤ. တဲဝဲဒၣ်ထူၣ်တၢ်တဒူၣ်ခံဒူၣ်န့ၣ် ဝဲဒုးတ့ဒုးဖျီဝဲဒၣ်ဒ်သိးဒီးအမိၢ်ပၢ်မၤလိဝဲဒၣ်လၢညါန့ၣ်နီၤ. တုၤမ့ၢ်လၢအဖိမုၣ်နီၤ ဖိသၣ်ခွါလီၤန့ၣ် အိၣ်ဝဲဒၣ်ဒီးယံာ်ထီၣ်ဒီးအါထီၣ်, ယံာ်ထီၣ်ဒီးအါထီၣ်န့ၣ်နီၤ. တဲဝဲဒၣ်တၢ်ဆၢကတီၢ်ဖဲန့ၣ်ခါန့ၣ် မ့မ့ၢ်လၢကသံၣ်ကပၢ်လၢဒီးကထၢမတၤဒ်တအိၣ်ဘၣ်နီၤ. မၤဝဲဒၣ်တၢ်ဆူးတၢ်ဆါမ့ၢ်အီၣ်တၢ် မၤန့ၢ်ဝဲဒၣ်လၢသ့ၣ်ဒီးဝၣ်လၣ်နီၤ. တၢ်လၢသ့ၣ်ဒီးဝၣ်လၣ်န့ၣ် အကဲဝဲဒၣ်ကသံၣ်ကပၢ်လၢအဂ့ၤတမံၤယဲလီၤနီၤ. ကသံၣ်ကပၤမ့မ့ၢ်တၢ်မံၤမံၤ ကသံၣ်ကပၤလၢဘ့ဒီတပၤလီၤနီၤ. ဒ်သိးပှၤသးပှၢ်လၢညါတတီၢ်န့ၣ် အဝဲအါကိးအါထးဝဲလၢသ့ၣ်တံၢ်ဝၣ်တံၢ်သ့ၣ်ဂံၢ်ဝၣ်ဂံၢ်နီၤ. ဘၣ်ဃးဒီးလၢသ့ၣ်လၣ်ဝၣ်လၣ် တၢ်ညါကခိၣ်ဆါတစဲးတမှဲးသ့ၣ်, နအီၣ်န့ၣ်ဒံးဒိးအီၣ်န့ၣ် ဘၣ်လီၤလီၤသးယလီၤနီၤ. ဘၣ်ဃးဒီးလၢ ဖုခုၣ်ယုၢ်နီၢ်ဆံးခါန့ၣ် ဖုခုၣ်ယုၢ်အီၣ်ဘၣ်ဒံးနီၤ. တၢ်ညါဂၢၢ်န့ၣ် ပှၤဒံးဒိးလီၤန့ၢ်ပှၤဒီး ဆံဖိကွ့လၢထံဒီး သီခါလၢထံဒီး နီၢ်ကီၢ်လါသူ ဒီးတပ့ၤမိၣ်န့ၣ် အီၣ်န့ၣ်ဘၣ်လီၤသးယလီၤနီၤ. မ့မ့ၢ်ခါတၢ်ဆၢကတီၢ်ခါဒုး မ့မ့ၢ်ဘၣ်တဲဒုးပှၤ ပှၤဘၣ်လဲၤထံဃီလၢသရၣ်မုၣ်ထံဃီလီၤနီၤ. မ့ၢ်တလူၤလၢသရၣ်မုၣ်မး ပှၤတၢ်ညါဂၢၢ်ဃါအိၣ်ဧါနီၤ, အိၣ်အမျိုးမျိုးလီၤတၢ်ခါအံၤန့ၣ်. ဒ်သိးလၢပမ့ၢ်ဘၣ်တဲတၢ်ခါန့ၣ်နီၤ တၢ်ဆူးအါတၢ်ဆါအါတမံၤယဲနီၤ တၢ်အီၣ်အါနီၤ. တၢ်အီၣ်ခီဒုးဟဲဝဲဒၣ်လၢဝ့ၢ်ပူၤလဲၣ်လဲၣ်နီၤ, ဘၣ်ဃးဒီးလၢတကွံသူတကွံသၣ် နဲၣ်သူနဲၣ်သၣ် တခိးသူတခိးသၣ်နီၤ, အိၣ်ဝဲဒၣ်ဒီစူၤဒီယီၤနီၤ. မ့မ့ၢ်ဘၣ်ကွၢ်ဒီးလၢညါတမတီၢ်န့ၣ်နီၤ, တၢ်လၢတခိးသူတခိးသၣ် တၢ်သူတၢ်သၣ်န့ၣ် အိၣ်ဝဲဒၣ်လၢအဆၢကတီၢ်ဒီးအဆၢကတီၢ်လီၤနီၤ. မ့မ့ၢ်တၢ်စူၤလီၤဒီးတၢ်စူၤလီၤ, မ့မ့ၢ်တၢ်ယီၤထီၣ်ဒီးတၢ်ယီၤထီၣ်လီၤနီၤ. မ့မ့ၢ်ဘၣ်ကွၢ်ဒီးလၢတၢ်ဆၢကတီၢ်ခါအံၤန့ၣ် တၢ်သူတၢ်သၣ်န့ၣ် အိၣ်ဝဲဒၣ် ဒီစူၤဒီယီၤလီၤနီၤ. ဖဲနဂီၢ်ဘၣ်သးန့ၣ် အိၣ်ကိးမံၤလီၤနီၤ. ခ့ခါန့ၣ် တမ့ၢ်လၢခ့တၢ်သူတၢ်ပိၤခ့လၢၤဘၣ်နီၤ, ခ့တၢ်သ့တၢ်ဘၣ်နီၤ. တၢ်လၢခ့တၢ်သ့တၢ်ဘၣ်အံၤန့ၣ် တဲဝဲဒၣ်ဘၣ်ဃးဒီးလၢတၢ်တသၣ်ဘၣ်န့ၣ် မၤသၣ်သ့, တၢ်တသၣ်ဘၣ်န့ၣ် မၤသၣ်သ့. တၢ်သ့ၣ်တဖၣ်န့ၣ် ကမၤလၢကသံၣ်မၤလၢကပၢ် ခဲလၢာ်လီၤ. နအီၣ်သ့ၣ်တခီတဘျီသ့ၣ်န့ၣ် အဝဲ အဒ့ၣ်မ့ၢ်တအီဘၣ်န့ၣ် အဝဲကဲထီၣ်နတၢ်ဆူၣ်ကဲထီၣ်နတၢ်ဆါဘျီဒုးတၢ် နဘၣ်လဲၤလၢသရိာ်မုၣ်လၢသရၣ်မုၣ်လၢတၢ်ဆါဟံၣ်လီၤနီၤ. တၢ်တမတီၢ်န့ၣ် အဝဲကဲဝဲဒၣ်တၢ်သ့တၢ်ဘၣ်နီၤ, ကိးဝဲဒၣ်တၢ်သ့တၢ်ဘၣ်. မ့ၢ်ဘၣ်ဃးဒီးလၢပှၤသးပှၢ်တဲလၢညါခီဒီး နသ့န့ၣ်နဘၣ်ယဲလီၤနီၤ. ပှၤလၢညါခါန့ၣ် တၢ်တဲန့ၣ်တပျံၤယဲဘၣ်နီၤ, နသ့န့ၣ်နဘၣ် နကွၢ်တနီၤနီၤသ့ၣ်သ့ရးတလၢလီၤဘၣ်ယဲလီၤနီၤ. တနီၤနီၤသ့ၣ်အူဒၣ်သ့ပီဒၣ်သ့လီၤဘၣ်လီၤကစၢ်အိၣ်. တနီၤနီၤသ့ၣ်ယထံၣ်မးလၢညါခါန့ၣ်နီၤ, အဝဲဒ်သိးဒီးကဲဝဲဒၣ်ပှၤဆဲဖိကစၢ်နီၤ, မ့ၢ်ဘိထးနၢ်ကျါန့ၣ် အဝဲန့ၣ်ပာ်လီၤသးလၢသ့တပှၢ်လီၤ. ပာ်လီၤသးလၢမ့ၢ်ဘိထးနၢ်လံဒီးဆဲဖိဒီး နဘၣ်တဲဘၣ် ဆဲဒီးမုၢ်နၤမုၢ်ဆါဒ်ဆဲသ့, မ့ၢ်ဒၣ်တုၤလၢတၢ်ကဘၣ်ကဒါကဘျီန့ၣ် တၢ်ဘၣ်ကဒါဒီးဘၣ်ကဒါလီၤနီၤ. တၢ်နသ့န့ၣ် နဘၣ်ဒီးပှၤသးပှၢ်တဲဝဲ, တၢ်လၢနသ့လံန့ၣ် နတဘၣ်ပာ်လီၤသးနသ့ဘၣ်, တၢ်နဘၣ်တၢ်ပာ်ကဲတၢ်ခဲလၢာ်န့ၣ်နီၤ. တၢ်လၢနပတဲဒိနီၤ အဒိသးနီၤ, တမ့ၢ်လၢတၢ်လၢပျၢၤဘၣ်နီၤ. ပမ့ၢ်တဲဒ်သိးလၢ ဘၣ်ဃးဒီးလၢပှၤအိၣ်မူအိၣ်ဂဲၤလၢထံနၢ်ကွၢ်ကၠီၤလိာ်န့ၣ် တဲဝဲဒ်အယံာ်ထီၣ်ဒီးဒ်အါထီၣ်, အဝဲထီၣ်ဒံၣ်ထီၣ်ဖိဃီဒုး ကလဲၤန့ၢ်ဖိကလဲၤန့ၢ်မါလၢယံာ်ကယါလၢယီၢ်ဒုးတအိၣ်ဘၣ်န့ၣ်န့ၣ် လီၤဝဲသးတဒူၣ်တထၢန့ၣ်နီၤ. ဝဲဒုးတ့ဒုးဖျီက့ၤဝဲဒၣ်န့ၣ် အါထီၣ် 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 အါထီၣ်လီၤဒုး တၢ်ကဲဝဲဒၣ်သဝီတဖျၢၣ်က့နီၤ. ဟံၣ်ခိၣ်န့ၣ် အိၣ်ညီလၢဖျၢၣ်လၢအဆံလံက့, တဲဒၣ်ဟံၣ်ခိၣ်ဖျၢၣ်လၢအဆံလီၤဒုးတၢ် အဝဲန့ၣ် မ့မ့ၢ်ဒ်သိးလၢ အကဲမိၢ်ကဲပၢ်လၢအစးခါကတၢၢ်ခံဂၤသၢဂၤန့ၣ်နီၤ, အဝဲန့ၣ်ဘၣ်သိၣ်လိမၤယုၤက့ၤဝဲဒၣ်အဒံၣ်အဖိန့ၣ်နီၤ, တၢ်ဖံးတၢ်မၤဘၣ်ဃးလၢ မ့ၢ်န့ၢ်ဖိဆံးမါ ဒီးကဘၣ်မၤဒီးသံးကၠီမ့ၤထံနီၤ, သံးခံကိဆီခံဘ့ၣ်မၤဝဲဒၣ်နီၤ, လိၤလိၤလၢဝဲကအီၣ် လၢကအီၣ်မိာ်အီၣ်ပှဲၤန့ၣ်နီၤ, ဝဲကဘၣ်အီၣ်မုၢ်အီၣ်ဃဲၤ ကဘၣ်မၤက့ၤအတၢ်ဒုးတၢ်ထူကၠးနးနးဝံၤမးန့ၣ်, အဝဲကဒုးတ့ဒုးဖျီက့ၤအဖိနီၤ, အဝဲမၤပှၤသးပှၢ်လၢညီန့ၣ် မၤတၢ်လီၤတံၢ်လီၤဆဲးက့ၤမးနီၤ, ကဒ်သိးဒီးပှၤခးဘၣ်တၢ်ပှၤခးကီဒုး မ့မ့ၢ်တၢ်မံၤမံၤန့ၣ် အဝဲတမၤလၢၤဝဲဒၣ်တၢ်အီၣ်ဃဲၤလၢၤမး, တၢ်လၢပှၤအီၣ်ဃဲၤမ့ၢ်န့ၣ် ပမ့ၢ်ဘၣ်တဲန့ၣ်အကီမးနီၤ, တၢ်ခါန့ၣ်ပှၤလူၤကလၢတၢ်ညီခဲလၢာ်လီၤ ဒီးယၤဒီးပှၤနီၤ. တဲဝဲဒၣ်တၢ်ဆၢကတီၢ်ဖဲန့ၣ်ခါန့ၣ်နီၤ, အသုဝဲန့ၣ် အိၣ်ဝဲဆိးဝဲတဂၤဒံးကန့ၣ်ဒုး ပှၤဃူဃူဖိးဖိးက့ၤမးတဲဝဲဒၣ်, ဘၣ်ဃးဒီးလၢတၢ်ဖံးတၢ်မၤန့ၣ်အိၣ်ဝဲဒၣ်ဖဲ တဒူၣ်မိၢ်ဖိန့ၣ် ပမ့ၢ်ဘၣ်ဖးကဲစံၣ်ဒုးတဒူၣ်မိၢ်ဖိလီၤနီၤတၢ်န့ၣ်, ဝဲအိၣ်ဝဲဒၣ်န့ၣ် ဆီဟံၣ်ဆီဃီန့ၢ်အီၤလၢအဖျၢၣ် 10 ဘျီဒုး ပှၤဝဲန့ၣ်ကဲဝဲဒၣ်လၢ ပှၤကညီလၢပှၤစူၢ်တၢ်နာ်တၢ် ပှၤကညီလၢအဂၢၢ်အကျၢၤလီၤနီၤ, ပှၤကညီလၢအပာ်ကဲတၢ် အိၣ်မူအိၣ်ဂဲၤဘၣ်ဒံးနီၤ. ပှၤဝဲအိၣ်ဝဲဒၣ်န့ၣ် တဲဝဲဒၣ်ယံာ်ထီၣ်ဒီးအါထီၣ်, ယံာ်ထီၣ်ဒီးအါထီၣ်လီၤနီၤ. ယံာ်ထီၣ်ဒီးအါထီၣ် ပှၤအိၣ်ထီၣ်လၢဒၢးလၢအဖျၢၣ် 30, 30 ဘျဲၣ်လီၤဒီးတၢ် အိၣ်ဖဲန့ၣ်န့ၣ် တၢ်လီၢ်ဖဲန့ၣ်ဒုးတကြီတဖျိလၢၤဘၣ် တဲဝဲဒၣ်. ဝဲဟးပၠီအိၣ်ဒီးတၢ်လီၢ်လၢအဂၤဒီး 10 တဲဝဲဒၣ်. လၢန့ၣ် 10, လၢန့ၣ် 10 ဒီးအိၣ်ဝဲဒၣ်သၢတီၤနီၤ. အိၣ်ဝဲဒၣ်သၢတီၤဘျီဒုးတၢ် ကဲဝဲဒၣ်ပမ့ၢ်ဘၣ်ပာ်ကဲစ့ၢ် ပမ့ၢ်ဘၣ်ကွၢ်ဒီးခဲဒုး ဒ်သိးဒၣ်ကဲထီၣ်ဝဲဒၣ်သဝီသၢဖျၢၣ်လံက့နီၤ. အါထီၣ်ဝဲဒၣ်န့ၣ် သဝီသၢဖျၢၣ်နီၤ ဒ်သိးဒီးအိၣ်ဝဲဒၣ်တဖျၢၣ် 10 ဖျၢၣ်ဆံဒီး အိၣ်ဝဲဒၣ်သၢတီၤ မ့ၢ်အိၣ်တတီၤဃီဃီဒုး ဒ်သိးဒီး တၢ်လၢညါခါန့ၣ် ဘၣ်ဖဲးအီၣ်သံၣ်ဖဲးအီၣ်ဃုာ်လီၤ တၢ်ဆၢကတီၢ်ဖဲန့ၣ် တဲဝဲဒၣ် ပှၤ ဒ်သိးဒီးအိၣ်သၢတီၤလီၤဒုး လဲၤဖဲးအီၣ်တၢ်လီၢ်လၢဃၣ်ဃၢၤလိၣ်ဘျီဒုး အဝဲလိၣ် 10 လီၤဒုး ဖဲးအီၣ်ဝဲဒၣ်န့ၣ် ဖဲးအီၣ်သံၣ်ဖဲးအီၣ်ဃုာ်ဒီးပှၤ ယံာ်ထီၣ်ဒီးအါထီၣ် ယံာ်ထီၣ်ဒီးအါထီၣ် ဒ်သိးဒီးသဝီသၢဖျၢၣ်န့ၣ် ဝဲဒ်သိးဒီးတခီတဘျီသ့ၣ် ဝဲက့ၤန့ၢ်ဘၣ်လိာ်သးအိၣ်နီၤ. ပှၤအါထီၣ် အါထီၣ် အါထီၣ် ပမ့ၢ်ဘၣ်တဲဒ်လဲၣ်နီၤ အါထီၣ်တကဲးကဲး တကဲးကဲးန့ၣ် သဝီန့ၣ် ယံာ်ထီၣ်ယံာ်ထီၣ်ဒီးအိၣ်ဝဲတကြီတဖျိဘၣ်ဒီး ပှၤပျီဒီးလၢန့ၣ်ဒီး 10 20 နီၤ. ပှၤဝဲတုၤမ့ၢ်လၢပျီထီၣ် ပျီထီၣ်ယံာ်ထီၣ်ဒီးလီၤ သဝီန့ၣ် ဒိၣ်ထီၣ်ဒိၣ်ထီၣ်လီၤဒီး ဝဲထုးလီၤဖးဝဲဒ်န့ၣ်လီၤနီၤ. ဝဲထုးလီၤဖးဒ်သိးဒီးမ့ၢ်အိၣ်တပူၤဃီဒုး ဖံးအီၣ်မၤအီၣ်တသ့တဘၣ်ဘၣ်နီၤ. တၢ်ဖံးလီၢ်တၢ်မၤအီၣ်လီၢ်ဒုးအံၣ်နီၤ ဘၣ်ဖဲးအီၣ်သံၣ်ဖဲးအီၣ်ဃုာ်ဒီးတၢ် ပှၤအိၣ်ဝဲဒၣ်န့ၣ် ဆံးယံာ်ဆံးမီၢ်လဲၣ် တဲဒၣ်သဝီန့ၣ် ပှၤအိၣ်ညီလၢအဖျၢၣ်လၢအဆံးညီလံ သ့ၣ်ညါခဲနီၤ. အဝဲဟးတီၢ်ပြးလိာ်သးန့ၣ် လၢန့ၣ်တလိၣ်န့ၣ် အဖျၢၣ် 10 လၢန့ၣ်လိၣ်န့ၣ် အဖျၢၣ် 10 ယံာ်ဖျၢၣ်န့ၣ် သဝီန့ၣ် ကဲဝဲလၢအဖျၢၣ် 10 10 ဘျဲၣ်ထီၣ်လံနီၤ. တမ့ၢ်လၢဒၢးအဖျၢၣ် 10 ဘၣ်နီၤ ဒၢးအဖျၢၣ် 10 10 ဘျဲၣ်န့ၣ် အိၣ်ဝဲဒၣ် သဝီန့ၣ်တဖျၢၣ် သဝီန့ၣ်တဖျၢၣ်ယါလီၤနီၤ. သဝီမ့ၢ်သ့ၣ်ဒီးလဲၤဆီလီၤဝဲဒၣ်သဝီတလိၣ်လိၣ်န့ၣ် တဲဒၣ်ပှၤလၢညါခါန့ၣ် တဲဝဲဒၣ် လိၣ်လိၣ်လၢကဖံးတၢ်ကမၤတၢ်န့ၣ် ကစးလီၤသးလၢသူၣ်က့သးပှၢ်ဒ်သိးလၢ အအိၣ်မုၢ်ဘီထူဒံၣ်လၢ အအိၣ်တီၢ်ဝဲဒၣ်အကဲထီၣ်ဝဲအချံစၢၤတဒူၣ်နီၤ တသံန့ၣ်ဘၣ်ဆၢကတီၢ်န့ၣ်နီၤ. ပှၤလဲၤကးဝဲတၢ်ထူတၢ်ဂ့ၢ်န့ၣ် ကဘၣ်မၤဒ်လဲၣ်ဒ်လဲၣ်ဒ်သိးလၢ ကဖဲးအီၣ်သံၣ်ကဖဲးအီၣ်ဃုာ်န့ၣ် ပှၤသးပှၢ်လၢညါန့ၣ် တၢ်လၢသံၣ်လီၢ်ဘုလီၢ်န့ၣ် လိၤလိၤကဖဲးဝဲဒၣ်န့ၣ် တဲဝဲဒၣ် ဝဲကၢ်ပၠးဝဲ ကၢပၠးဝဲကနၤနီၤ ကၢ်ဝဲဒၣ်မ့ၢ်တဂ့ၤဘၣ်ခီန့ၣ် တမၤအီၣ်ဝဲဘၣ်နီၤ. မ့ၢ်ဂ့ၤခီဒီး အဝဲသူဝဲန့ၣ်မၤအီၣ်ဝဲနီၤ ပှၤသးပှၢ်လၢညါတမကၠီန့ၣ် တဲဝဲဒၣ် ဘၣ်ဃးလၢတၢ်လီၢ်တၢ်ကျဲဘုလီၢ်မ့ၤလီၢ်ဟံၣ်လီၢ်ဃီလီၢ်န့ၣ် အဝဲသူဝဲလိၤလိၤကအိၣ်ဝဲကအီၣ်ဝဲကဖံးဝဲကမၤဝဲန့ၣ် အဝဲစၢၤဝဲဒွးဝဲကၢ်ဝဲမတၤမူနီၤ. ပမ့ၢ်ဘၣ်ကွၢ်လၢတၢ်ဆၢကတီၢ်ခဲအံၤဒုး ပှၤတစၢၤပှၤတဒွးတၢ်နီတဂၤဘၣ်နီၤ. နမ့ၢ်စၢၤနမ့ၢ်ဒွးအံၤန့ၣ်ဒုး တချုးတၢ်ခံဘၣ် တၢ်ခါအံၤ ခံးလၢခံးလၢတၢ်သ့တၢ်ဘၣ်နီၤ. ခံးတၢ်သ့တၢ်ဘၣ်ယါဒုး နမ့ၢ်မၤလၢ နတၢ်ထူတၢ်ဂ့ၢ်လၢညါတမကၠီဒုး တချုးတၢ်ခံဘၣ်နီၤ. ပှၤလူၤဝဲလၢအသီအသီ တၢ်လီၢ်လံၤသးဒုး ပှၤတမၤလၢၤဘၣ်နီၤ. ပှၤတဘျီညါခဲန့ၣ်တၢ် ဝဲမၤဝဲဒၣ်န့ၣ် တနံၣ်ဘၣ်တနံၣ် တနံၣ်ဘၣ်တနံၣ် အါထီၣ်မးအါထီၣ် အါထီၣ်မးအါထီၣ်ဘျီဒုး ပမ့ၢ်ဘၣ်တဲန့ၣ် အါထီၣ်အါထီၣ်တုၤ ဒီးဝဲလၢပမိၢ်ကၠိပပၢ်ကၠိန့ၣ်နီၤ. တုၤလၢပမိၢ်ကၠိပပၢ်ကၠိပဖံကၠိပဖုကၠိတကျါန့ၣ် တဲဒၣ်ဘၣ်ဃးဒီးလၢပှၤအီၣ်ဃဲမတၤန့ၣ်အိၣ်ဒံးနီၤ. ပှၤအီၣ်မုၢ်ပှၤအီၣ်ဃဲ ပှၤစၢၤတၢ်ပှၤကၢ်တၢ်ဒုးအိၣ်ဖးအါဒံး. ဖဲန့ၣ်ခါန့ၣ် ဘၣ်ဃးလၢ ပှၤဘါပနဲ ပှၤ ဒ်သိးဒီးပှၤလိၣ်တၢ် ပှၤဘါက့ၤဖီမတၤန့ၣ် တအိၣ်ဒံးအါအါဘၣ်နီၤ. အါတက့ၢ်လၢပှၤအီၣ်ဃဲကိးဂၤဒဲးနီၤ တၢ်ဆၢကတီၢ်ဖဲန့ၣ်န့ၣ်နီၤ. ပှၤလီၤဒီးဝဲဒၣ်တတီၤ တတီၤန့ၣ်တၢ် ပဝဲတဲပှၤမ့ၢ်ဘၣ်ဃးလၢအီၣ်ဃဲအီၣ်ဘှးမတၤဒုး ပှၤအကီဒိၣ်မးနီၤ ဒီးတၢ်ဒုၣ်တၢ်ထူဒၢး ဒၢးဖိလီၢ်ဖိသ့ၣ်နကတ့န့ၣ် တဲဝဲဒၣ်နဘၣ်တ့လၢဘၣ်ဘၣ်ယလီၤ နမ့ၢ်တ့မ့ၢ်တဘၣ်ဘၣ်န့ၣ် နအိၣ်တကဲဘၣ်နီၤ. တၢ်ဒုၣ်တၢ်ထူန့ၣ်အါတလၢနီၤ. တၢ်ဒုၣ်တၢ်ထူန့ၣ် အါတလၢဒီးဒုးတၢ် အါဂၤနမၤဝဲတကဲဘၣ်နီၤ. တၢ်လၢနတ့မ့ၢ်တဘၣ် နအီၣ်မ့ၢ်တဘၣ်ဘၣ်န့ၣ် တၢ်လၢမုၢ်လၢဃဲဒၢးဖိလီၢ်ဖိန့ၣ်တဲဝဲဒၣ် နတ့မ့ၢ်တဘၣ် နအီၣ်မ့ၢ်တဘၣ်ဘၣ်န့ၣ် ဝဲတုၤလၢတၢ်သံပတီၢ်ယလီၤနီၤ. နဆိးက့ဆိးက့ နဘှီတဘၣ် နယါတဘၣ်တုၤလၢအသံလီၤတဲဝဲဒၣ်. တၢ်လၢညါခါန့ၣ် တၢ်ဒုၣ်န့ၣ် ကီဒိၣ်မးတဲဝဲဒၣ်. တၢ်လၢတၢ်ဒုၣ်န့ၣ် ထဲလုၢ်ဖျ့မးန့ၣ် နခါတကပၤဘၣ်ကသးပှၢ်တဲဝဲဒၣ်န့ၣ်နီၤ. တၢ်လၢတၢ်ဒုၣ်တၢ်ထူန့ၣ် အကီကတၢၢ်လီၤနီၤ. ပှၤယံာ်ထီၣ်ဒီးပှၤကညီန့ၣ် တၢ်သ့တၢ်ဘၣ်ဒီးအါထီၣ်ဝဲဒၣ်တကဲးကဲး တကဲးကဲးနီၤ. ယံာ်ထီၣ်ယံာ်ထီၣ်လီၤန့ၣ် အိၣ်ဝဲဒၣ်ဒီးကၠိ အိၣ်ဝဲဒၣ်ဒီးဖၠၣ်နီၤ. စးထီၣ်အိၣ်ဝဲဒၣ်ဒီးကၠိ အိၣ်ဝဲဒၣ်ဒီးဖၠၣ်လီၤဒုး တၢ်သ့တၢ်ဘၣ်န့ၣ် အါထီၣ်ဝဲဒၣ်တကဲးကဲး တကဲးကဲးန့ၣ်နီၤ. ဒ်သိးဒီးလၢပှၤအီၣ်မုၢ်ပှၤအီၣ်ဃဲမတၤဒုးလီၤ ကးဝဲဒၣ်တကဲးကဲး တကဲးကဲးနီၤ. တၢ်သ့တၢ်ဘၣ်အါထီၣ်ဘျီဒုး ဒ်သိးဒီးပှၤသ့လံာ်ဒိၣ်ပှၤသ့လဲၢ်ထီကျါန့ၣ် တဲဝဲတၢ်သ့တၢ်ဘၣ်အိၣ်ထီၣ်ဘျီဒုး အဝဲထုးထီၣ်ဝဲဒၣ်တၢ်ကူၣ်တၢ်သ့ ထုးထီၣ်ဝဲဒၣ်လံာ်ဖိလဲၢ်ဖိဒ်သိးလၢ ကမၤနၢၤဝဲဒၣ်ဒ်သိးလၢပှၤအီၣ်မုၢ်ပှၤအီၣ်ဃဲၤကျါန့ၣ် ဒ်သိးလၢတဘၣ်အီၣ်မုၢ်ဘၣ်အီၣ်ဃဲၤလၢၤဘၣ်န့ၣ် အဝဲထုးထီၣ်ဝဲဒၣ်လံာ်ဖိလဲၢ်ဖိတၢ်ကူၣ်ဘၣ်တၢ်ကူၣ်သ့န့ၣ်နီၤ. အဝဲထုးထီၣ်ဝဲဒၣ်လီၤဒီးတၢ် အဝဲစူၢ်ဝဲနာ်ဝဲဘျီဒီး အဝဲမၤဝဲန့ၣ်က့လီၤ ဘၣ်ဃးလၢပှၤအီၣ်ဃဲၤသ့ၣ်တဖၣ်န့ၣ် တဲဝဲဒၣ် တၢ်လၢပှၤအီၣ်ဃဲၤအတၢ်ဒုၣ်တၢ်ထူန့ၣ်ဒိၣ်မး, မ့မ့ၢ်သရၣ်ကလီကလးဒီး တမ့ၢ်ဒီး မ့တမ့ၢ်လၢဂ့ၢ်လိတၢ်အူတၢ်ပီဒိၣ်ဒိၣ်ထီထီဘၣ်ဒီး တဲဝဲဒၣ် မၤဝဲတန့ၢ်ယဘၣ်နီၤ ဘၣ်ဂၤန့ၣ်တၢ် ဘၣ်တူၢ်ဘၣ်ကီၤဝဲဒၣ်က့လီၤနီၤ. မ့မ့ၢ်လၢဂ့ၢ်လိပီၢ်လိဝဲဒၣ်လၢစူၢ်အီၣ်နာ်အီၣ်ဝဲဒၣ်မိၢ်မိၢ်နီၢ်နီၢ်ယဲဒီး မၤဝဲန့ၣ်က့လီၤ. တၢ်တုၤမ့ၢ်လၢသရၣ်သမါဒ်သိးဒီးသရၣ်သမါထီၣ်ယၤန့ၣ်ဘျီဒီးတၢ် အဝဲတဲသုမၤတၢ်အံၤန့ၣ် အကီန့ၢ်လၢသုကစၢ် သုကဘၣ်ထုးလီၤစှၤကွံာ်တကဲး သုအီၣ်ထီၣ်သုအီၣ်ဆီန့ၣ် တခီတဘျီသ့ၣ်တၢ် ထီၣ်ဖိဆီဖိတအိၣ်ဘၣ်န့ၣ် တၢ်ကီန့ၢ်လၢသုဂီၢ်, အခါန့ၣ်မၤက့ၤဖဲ ဘါဖီဘါပနဲန့ၣ်ကဲလံ. တဘျီန့ၣ် သရၣ်သမါသ့ၣ်တနီၤနီၤန့ၣ် အဝဲထုးလီၤစှၤန့ၢ်ဝဲနီၤ တုၤဝဲလၢဝဲအါကိးအါထါလံာ်ဖိလဲၢ်ဖိ ဝဲဃုဝဲတၢ်ကူၣ်ဘၣ်ကူၣ်သ့န့ၣ် အဝဲထုးလီၤစှၤန့ၢ်ဘျီ အဝဲမၤဝဲလီၤစှၤတမတီၢ်နီၤ ဒုးဘၣ်က့ၤဝဲပှၤဖဲဖီဧါ ဘါပနဲဧါနီၤ. တဘျီညါန့ၣ်တၢ် ပှၤကညီလၢညါအီၣ်မုၢ်အီၣ်ဃဲၤအါဒံအါဂၤဒီးပှၤ တခီတဘျီသ့ၣ်ထီၣ်တအိၣ်ဆီတအိၣ်ဘၣ်ဒီးတၢ် ပှၤက့ၤလူၤကဒါက့ၤဝဲသရၣ်နီၤ ပှၤက့ၤမၤဝဲဒၣ်လၢသရၣ်န့ၣ်နီၤ. မၢဝဲဒၣ်သရၣ်မၤန့ၢ်အီၤန့ၣ်တၢ် ဘၣ်တီၢ်လီၤဝဲဒီးပှဲၤဒီးလါဒီးကျိၣ်ဒီးစ့ယ့ၣ်လီၤတဲဝဲ လၢကျိၣ်လၢစ့ယ့ၣ်လီၤ တၢ်ဆၢကတီၢ်ဖဲန့ၣ်န့ၣ် စ့မ့ၢ်တလီၤဘၣ်န့ၣ် ပှၤတမၤန့ၢ်နၤယ့ၣ်ဘၣ်နီၤ. တၢ်လၢနကဲသရၣ်ဒီး ဒ်သိးဒီးနကဲသရၣ်ဒီး နကဘၣ်န့ၢ်ကျိၣ်န့ၢ်စ့ဒီးနီၤ မ့ၢ်တန့ၢ်ကျိၣ်န့ၢ်စ့ဘၣ် နဟးမၤကလီဒီး နလဲၤတကဲနက့ၤတကဲဘၣ်နီၤ လၢတၢ်ဆၢကတီၢ်ယဲ နအိၣ်ဃီဒီးနဘၣ်ဖံးနဘၣ်မၤအီၣ်က့ၤဒီး တမ့ၢ်လၢနဆ့ၣ်နီၤန့ၣ် နအီၣ်ဘၣ်တမ့ၢ်ယဲဒီးနီၤ. တုၤမ့ၢ်လၢဝဲဟးဘှီဟးယါန့ၢ်ဝဲဒၣ်ပှၤတီၢ်တၢ်ပှၤမုၢ်ပှၤဃဲၤကျါန့ၣ်တၢ် ပှၤတီၢ်လီၤန့ၢ်အီၤဒီးပှဲၤဒီးလါဘျီဒီး ဝဲလဲၤမၤဝဲဒၣ်န့ၣ် ဝဲလဲၤမၤလီၤဒီးဘၣ်ဃးဒီးလၢ ပှၤဃဲၤတသ့ၣ်တဖၣ်န့ၣ် ပှၤကတိၢ်ပှၤကပၢၤလၢ ပှၤအီၣ်မုၢ်ပှၤအီၣ်ဃဲၤသ့ၣ်တကျါန့ၣ်ဒီး အဝဲလဲၤတၢၤဝဲဒၣ်န့ၣ် မ့ၢ်တလဲၤတၢၤဝဲဘၣ်ခီဒီး မ့ၢ်တလဲၤတၢၤဘၣ်ခီဒီး အဝဲက့ၤကၠီၤဝဲဒၣ်လါဒၢးန့ၣ်နီၤ အဝဲထီတလဲန့ၢ်ဝဲဒၣ်ဘၣ်ဃးလၢပှၤတၢ်အီၣ်ပှၤတၢ်အီ အကတိၢ်အကပၢၤကျါန့ၣ်နီၤ. တဘျီဒီးတၢ် အဝဲအါထီၣ်အါထီၣ်ဒ်သိးဒီးပှၤအီၣ်မုၢ်အီၣ်ဃဲၤအီၤဒီးကီဒံးဧါ ပှၤမၤကလၢဘါဖီဘါပနဲန့ၣ်ဒီး အဝဲညီထီၣ်တကဲးနီၤ. အဝဲညီထီၣ်ဒီးတၢ် ပမ့ၢ်ဘၣ်တဲယၤလဲၣ်နီၤ တၢ်ညီဒီးပှၤလူၤဘၣ်သးကိးဂၤနီၤ တၢ်ဂ့ၤဒီးပှၤလူၤဘၣ်သးကိးဂၤလီၤ. ပှၤသ့ၣ်ညါလၢတၢ်ဂ့ၤလီၤဒီး ကမိၣ်သးန့ၢ်ကိးဂၤလီၤ. မ့ၢ်လၢတၢ်အၢဒီး မ့မ့ၢ်လၢပှၤကညီတနီၤနီၤဒီးတမိၣ်သးဘၣ်နီၤ တၢ်အၢန့ၣ် လၢဒီးယၤဒီးပှၤလီၤနီၤ. ပှၤလူၤဝဲဒၣ်လၢတၢ်ညီဒီးတၢ်ဂ့ၤန့ၣ်နီၤ ပှၤ ယံာ်ထီၣ်အါထီၣ် ယံာ်ထီၣ်အါထီၣ်ဒီးပှၤကွၢ်လိလီၤလိာ်သးန့ၣ်နီၤ ပှၤမၤလၢပှၤန့ၣ် တဘၣ်အီၣ်လၢမုၢ်တဘၣ်အီၣ်လၢဃဲၤဘၣ် ယကဘၣ်မၤယါန့ၣ်ယါဒီး တၢ်အီၣ်မုၢ်အီၣ်ဃဲၤအံၤဒီး တခီတဘျီ ထိၣ်တအိၣ်ဆီတအိၣ်ထီၣ်တအိၣ်မတၤတအိၣ်ဘၣ်ဒီး ဘၣ်ဃုမၤနး နးတကျ့ၤတခီတဘျီသ့ၣ်အိၣ်ဒီးထီၣ်ဟဲ ထီၣ်ဆါဟဲ ထီၣ်ဆီဆါဟဲဒီး ဘၣ်ဟးဃုဒီးထီၣ်ဟးဃုဒီးဆီ ပှၤတၢ်ကီသး တၢ်ကီသူၣ်တၢ်ကီသးဒိၣ်မး ဒီးနအီၣ်မ့ၢ်တသ့ နအီၣ်မ့ၢ်တဘၣ်ဘၣ်ဒီး အဝဲကဲထီၣ်နတၢ်ဆူကဲထီၣ်နတၢ်ဆါပၢၢ်တုၤ ဒီးလၢနသံန့ၣ် ပှၤတနီၤနီၤသ့ၣ်ပှၤလဲၤကိးန့ၢ်ဝဲဒၣ်သရၣ်သမါသ့ၣ်ဒီး သရၣ်သမါဟဲမၤန့ၢ်အီၤဘျီဒီး တၢၤဃ့ဝဲဒၣ်အမုၢ်အဃဲၤန့ၣ်နီၤ. တၢၤဃ့ဝဲဒၣ်အမုၢ်အဃဲၤန့ၣ် တဲဝဲဒၣ်ပှၤ ယံာ်ထီၣ်ဒီးအါထီၣ် ယံာ်ထီၣ်ဒီးအါထီၣ်န့ၣ် ဘၣ်ဃးလၢ တၢ်ဆၢကတီၢ်ဒီးလၢပကၠိဒီးခါအံၤနီၤ. ဘၣ်ဃးဒီးတၢ်ဆၢကတီၢ်တုၤဒီးလၢ ဖုခုၣ်ယုၢ်ကၠိမတၤဒီး ဘၣ်ဃးဒီးလၢပှၤအီၣ်ဃဲၤဖိဒုးမး ဘၣ်ယၤဒီးဖဲယဒူယသဝီဒ်တထံၣ်လၢၤဘၣ်နီၤ. သနာ်က့ဒုးအိၣ်န့ၣ်အိၣ်န့ၣ် ဘၣ်ယၤအိၣ်က့ၤဖဲယမုၢ်ဂၤန့ၣ်အိၣ်ဒ်န့ၣ်. သနာ်က့န့ၣ် ပှၤမၢအဝဲတၢၤကွံာ်နီၤ အဝဲတဲဝဲသးတတၢၤကွံာ်ဘၣ်. သးတၢ်မၤလၢသးမိၢ်သးပၢ်သးဖံသးပုၢ်ဟ့ၣ်လီၤသးန့ၣ် သးကမၤတုၤလၢဖျိးကၠိလီၤနီၤ. ခီဒုးမ့ၢ်ယမုၢ်ဂၤန့ၣ်မၤဝဲဒၣ်တုၤလၢဖျိးကၠိလီၤခီဒုး မ့မ့ၢ်လၢအဖိအလံၤဒုးတဟ့ၣ်ဝဲနီတဂၤဘၣ်နီၤ တဟ့ၣ်ယိၤဟ့ၣ်သးဝဲနီတဂၤဘၣ် တဲသးကမၤဖဲသးကစၢ်ကၠိလီၤ. ပှၤမၢနာ်က့သးလိာ်ကွံာ်သးတၢၤကွံာ်ဒီး သးတလိာ်ကွံာ်တၢၤကွံာ်ဘၣ် သးကမၤတၢ်ဖဲသးကစၢ်ကၠိ သးအီၣ်တၢ်ဖဲသးကစၢ်ကၠိ မ့မ့ၢ်တုၤလၢသးမ့ၢ်သံလီၤဒီး သးကက့ၤဝံက့ၤကၠီက့ၤလီၤ သးတဟ့ၣ်ယိၤဟ့ၣ်သးသးဒံၣ်သးဖိဘၣ်. ဘၣ်ဃးဒီးလၢတၢ်ဖံးတၢ်မၤလၢတၢ်အီၣ်မုၢ်တၢ်အီၣ်ဃဲၤတဒူၣ်ဒုး အကီတကဲး ကီဒုးကီဖးဒိၣ်ညါနီၤ မ့မ့ၢ်ပှၤခါဒုးတိၢ်တၢ်မ့ၢ်တန့ၢ်ဘၣ်ဒီး ကမူးကမၣ်သံနၤဟီနီၤ. တၢ်လၢပှၤအီၣ်ဃဲၤညိန့ၣ် တဲဝဲဒၣ်တၢ်ဒူၣ်တၢ်ထူအီၤဒီးအါ နလဲၤလၢအဒၢးန့ၣ် ပှၤအီၣ်ဃဲၤအဒၢးန့ၣ်နီၤ ဖဲအဖံဒါခိၣ်န့ၣ် နဒဲလီၤတန့ၢ်ဘၣ်နီၤ ဘၣ်ဂၤနကွံာ်ဒၣ်လၢအဒၢးပူၤတန့ၢ်ဘၣ်နီၤ. အတၢ်ဒုးန့ၣ် အါတအါန့ၣ် နဖီၣ်ထီၣ်အကျိၤမုၢ်ကျိၤကဲအီၤဒီးတန့ၢ်ဘၣ်နီၤ, နလဲၤလၢအဒၢးပူၤ နဆၢထၢၣ်ကွၢ်လီၤတၢ်သ့ၣ်တန့ၢ်ဘၣ်. တၢ်ဒုးန့ၣ်အိၣ်ဝဲဒၣ်ကလုာ်ကလုာ်နီၤ, ဘၣ်ဂၤန့ၣ် ဃီတၢၢ်န့ၣ် နလဲၤပိၢ်တၢ်တန့ၢ်ဘၣ်နီၤ. ဟဲဟံၣ်ထူၣ်နလဲၤတကျီၤတန့ၢ်ဘၣ်နီၤ, အိၣ်ဝဲတၢ်ဒုးတၢ်ထူန့ၣ် ဒုၣ်တၢ်လၢညါန့ၣ် တဲတဲလီၤ တဲဝဲဒၣ်. တၢ်ဒုးတၢ်ထူလၢညါတဲတဲန့ၣ် ပှၤအကိးအထါဝဲတဲတဲ မ့ၢ်ဒုးအတၢ်ဂ့ၤန့ၢ်လၢအဂီၢ်တမံၤယဲနီၤ. ပှၤတဘျီညါခဲန့ၣ် မ့ၢ်ဘၣ်ဃးလၢ သရၣ်ဒုးတဘျီညါခဲန့ၣ် ဒ်သိးဒီး ပှၤပျးဘၣ်သရၣ်ခံသရၣ်လၢ ဟးလိာ်န့ၢ်ပှၤမုၢ် ဟးလိာ်န့ၢ်ပှၤဃဲၤကျါန့ၣ် အါထီၣ်အါထီၣ်နီၤ. အါထီၣ်အါထီၣ်လီၤဒုးတၢ် မ့မ့ၢ်ဘၣ်ဃးဒီးလၢပှၤအီၣ်ဃဲၤဒုး မ့ၢ်တဘၣ်သးအီၣ်လၢဃဲၤဘၣ်ဘျီဒုးတၢ် အဝဲလဲၤမၤန့ၢ်ဝဲဘျီဒုး တဘၣ်အီၣ်လၢမုၢ် တဘၣ်အီၣ်လၢဃဲၤဘၣ်နီၤ. သရၣ်သ့ၣ် အဝဲဟးအါထီၣ်အါထီၣ်ဂ့ၢ်လၢဝဲအါထီၣ်အါထီၣ်လီၤဒုးတုၤ ဝဲလၢတၢ်ဆၢလၢခါကနံၣ်အံၤန့ၣ်နီၤ လၢပစိၤန့ၣ်နီၤ. ဘၣ်ဃးဒီးလၢပစိၤခါဒုး မ့မ့ၢ်လၢပှၤအီၣ်မုၢ်အီၣ်ဃဲၤဒုး ဖဲပအိၣ်တဝ့ၢ်တဝီၤဒုး တအိၣ်လၢအါဘၣ်နီၤ, သုးက့နွံပူၤဒုးဘၣ်ဒီး တအိၣ်လၢအါဘၣ်နီၤ. အိၣ်ဒုးအိၣ်တနီၤနီၤဒံးဘၣ်ဒီး ကအိၣ်ဆူးအိၣ်တဲာ်လၢကစၢၢ်မုၢ်ကစၢၢ်ကျါ ပှၤအိၣ်လၢကစၢၢ်ကလိကျါဒုးဘၣ်ဒီးကအိၣ်ဒံးနီၤ. မ့မ့ၢ်လၢအိၣ်ဘူးလၢခူခိၣ်ဝ့ၢ်ပူၤသ့ၣ်တဖၣ်ဒုး တအိၣ်လၢၤဘၣ် တဲဝဲဒၣ်. ယတထံၣ်ကရီလၢၤဘၣ်နီၤ. တၢ်သ့တၢ်ဘၣ်န့ၣ် အါထီၣ်အါထီၣ် နမ့ၢ်ဘၣ်ကွၢ်ဒီးတၢ်ဆၢကတီၢ်ခါန့ၣ် တတီၤဝံၤတတီၤ တတီၤဝံၤတတီၤနီၤ. တၢ်တဘၣ်လီၢ်တၢ်တဘၣ်စးလၢၤဘၣ်, တဒ်သိးလၢညါလၢၤဘၣ်နီၤ. ပှၤပိာ်မုၣ်အီၤဒီးတဒ်သိးလၢညါလၢၤဘၣ်, ပှၤပိာ်ခွါဒီးတဒ်သိးလၢညါလၢၤဘၣ်နီၤ. တၢ်လၢပမ့ၢ်ဘၣ်တဲလၢညါတမံၤကၠီန့ၣ်နီၤ, ပိာ်မုၣ်န့ၣ်ကူကၤလၢပိာ်မုၣ်အသီနီၤ, ပိာ်ခွါန့ၣ်ကူကၤလၢပိာ်ခွါအသီလီၤနီၤ. တဘျီညါခဲအံၤန့ၣ် ပိာ်မုၣ်အီၤဒီး နကွၢ်ဘၣ်ဂၤနဆိကမိၣ်လၢပိာ်ခွါနီၤ, ပိာ်ခွါဒီးဘၣ်ဂၤနဆိကမိၣ်လၢပိာ်မုၣ်ဒီးနီၤ. ပာ်ခိၣ်သၣ်ဃံဆူဖးထီနီၤ, ဘၣ်ဂၤဒီးကူထီၣ် ဖျီၣ်ခံထီခီၣ်ဒီး ပိာ်မုၣ်ဒီးဖျီၣ်ခံထီခီၣ်ဒီးက့နီၤ. မ့မ့ၢ်ပဘၣ်တဲလၢညါခါန့ၣ် ပိာ်မုၣ်န့ၣ် ကူဝဲဒၣ်နံၣ်စှီၤဆ့ဘၢၣ်နီၤ, ဆ့မိၢ်ဝါ မ့ၢ်မုၣ်ကနီၤဒီးဆ့မိၢ်ဝါနီၤ. မ့ၢ်ဘၣ်ဃးဒီးပိာ်ခွါဒီးကူထဲနီၤ. မ့ၢ်လၢဖုပှၢ်လီၤဒီး ဝဲကူဝဲဒၣ်လၢထဲဖးဂီၤနီၤ. မ့မ့ၢ်လၢနီၢ်ပျဲၢ်သ့ၣ်တဖၣ်ဒီး တကူထဲဖးဂီၤဘၣ်နီၤ. မ့မ့ၢ်ဘၣ်ဃးလၢကူထဲဖးဂီၤလီၤဒီး နဘၣ်သ့ၣ်ညါလၢပှၤန့ၣ်ဖုပှၢ်လံနီၤ. မ့မ့ၢ်လၢပိာ်မုၣ်ဒီးတခီဒီး မ့မ့ၢ်လၢအသီၣ်ဆ့မတၤဒီး ဝဲန့ၣ် နသ့ၣ်ညါလံနီၤ, ဝဲန့ၣ်တမ့ၢ်လၢမုၣ်ပှၢ်ဘၣ်နီၤ. မ့ၢ်တၢ်တုၤလၢကူထီၣ်နံၣ်ဘျီဒီး ပှၤဝဲန့ၣ်ဘၣ်သ့ၣ်ညါမုၣ်ပှၢ်လံနီၤ. မ့မ့ၢ်ဘၣ်ဃးဒီးလၢပစိၤခါဒီး အမုၣ်ပှၢ်အမုၣ်ကနီၤ နယွ့တဘၣ်ဘၣ်, နတသ့ၣ်ညါဘၣ်နီၤ. ဘၣ်ဂၤန့ၣ်ဖိခံဂၤသၢဂၤလံ နတသ့ၣ်ညါဘၣ်နီၤ. တၢ်ဆၢကတီၢ်ခါန့ၣ် ပမ့ၢ်ဘၣ်တဲဒ်လဲၣ်နီၤ, ပှၤသးပှၢ်တဲဝဲလၢညါန့ၣ် ခ့ခါန့ၣ် ခ့ကလး တဲဝဲဒၣ်နီၤ, ခ့ကလး, ခ့ကလးခါအံၤန့ၣ် တၢ်တဘီၣ်တၢ်တညီပှၤဘၣ်နီၤ. ပှၤမ့ၢ်ဘၣ်ဃးဒီးလၢ ပတဲဒၣ်တၢ်စိၤ တၢ်တဲစိၤ တၢ်တဲဒိ တၢ်လၢပျၢၤတဖျၢၣ်န့ၣ် အလဲၤဝဲဒၣ် နမ့ၢ်ဆိကမိၣ်လၢပှၤကညီလၢညါန့ၣ် မ့ၢ်ကနၣ်ထံဝဲဒၣ် တဂၤဘၣ်တဂၤ တတီၤဘၣ်တတီၤန့ၣ် တဲဝဲဒၣ်အဘၣ်ညီ အလီၢ်န့ၣ်အိၣ်တတီၤတီၤက့နီၤ. ပှၤသးပှၢ်တဲစိၤတဲဒိဝဲဒၣ် နတၤန့ၢ်တၢ်ဒီးနထံၣ်ဘၣ်တၢ်လီၤ, လိၣ်တၤန့ၢ်တၢ်မၤ သးပှၢ်တဲဝဲဒၣ်လၢညါန့ၣ်နီၤ. ပှၤဖိသၣ်ခါအံၤန့ၣ် ဖဲပစိၤအံၤ အိၣ်မူအိၣ်ဂဲၤဘၣ်န့ၣ်ဒီး တၢ်ဆီတလဲသးဒုးနကွၢ်ဒီးနသ့ၣ်ညါလီၤ, တဒ်သိးလၢညါလၢၤဘၣ်နီၤ. ဒီးဒ်သိးတၢ်ထူတၢ်ဂ့ၢ်တၢ်အူတၢ်ပီသ့ၣ် တဒ်သိးလၢညါလၢၤသ့ဘၣ်နီၤ. တၢ်လၢညါခါန့ၣ် ပှၤဆၢသၢဝဲဒၣ်မုၢ်ဃဲၤဒီးတၢ်အူတၢ်ပီနီၤ. ခါအံၤန့ၣ် မ့မ့ၢ်ဘၣ်တဲန့ၣ် မ့ၢ်သ့ယဲၢ်ကီးတၢ်အူတၢ်ပီလၢဒိၣ်ဒိၣ်ထီထီ ဒိၣ်ဒိၣ်မုၢ်မုၢ်တဂၤဂၤန့ၣ် တၢ်ပှၤကတဲပှၤတဂၤန့ၣ် မ့ၢ်အူတၢ်သ့အလိၣ်တၢ်သ့ မ့ၢ်အူသံတၢ်အလိၣ်သံတၢ်နီၤ. တနီၤနီၤန့ၣ်အိၣ်မးနီၤ. တနာ်မ့ၢ်က့ဒုးတအိၣ်ကိးဂၤဘၣ်နီၤ, တဝီတဖျၢၣ်ဖျၢၣ်န့ၣ် ဘၣ်သ့ၣ်သ့ၣ်အိၣ်ကဒီးတဂၤခံဂၤနီၤ. အဝဲန့ၣ်တၢ်တဘၣ်လီၢ်ဘၣ်စးလၢၤဘၣ်, ပမ့ၢ်ဘၣ်တဲန့ၣ်နီၤ. ပမ့ၢ်ဘၣ်တဲဒုး ပကညီဖိန့ၣ် အဝဲအိၣ်ဒၣ်န့ၣ်ဒ်သိးဒီး အါထီၣ်အါထီၣ်လီၤဒီး တၢ်သ့တၢ်ဘၣ်န့ၣ် အါထီၣ်အါထီၣ်နီၤနီၤ ဖဲပစိၤအံၤ. တဒ်သိးဒီးလၢမိၢ်ပၢ်ဖံဖုစိၤလၢၤဘၣ်နီၤ, အါထီၣ်ဝဲဒၣ်ဒီးတၢ်သ့တၢ်ဘၣ်ဒီးတၢ်ဒုးတၢ်ယၤနီၤ. တၢ်ဒုးအိၣ်ထီၣ်ဝဲဒီးတၢ်ဒုးတၢ်ယၤဒီးတၢ်တဃူတၢ်တဖိးလၢၤဘၣ်, ပှၤကညီကဒဲကဒဲ မ့ၢ်န့ၣ်တဃူတဖိးလၢၤဘၣ်နီၤ. ပမ့ၢ်ဘၣ်တဲလၢညါခါန့ၣ် ပှၤကညီန့ၣ် ဃူဃူဖိးဖိးက့ၤမး, မ့ၢ်တဲသူဒီးသူဒ်သိး, မ့ၢ်တဲဝါဒီးဝါဒ်သိးလီၤနီၤ. တၢ်ခါအံၤဘျီန့ၣ် ပမ့ၢ်ဘၣ်တဲယၤလဲၣ်, နၤသ့ယၤသ့နီၤ, နၤထံၣ်တၢ်ယံၤ ယၤထံၣ်တၢ်ယံၤ နသ့က့ၤ ယသ့က့ၤနီၤ. ယဟ့ၣ်နသ့ဒီး ယၤဒ်ယသ့က့ၤဒီး နၤမၤယၤမၤနီၤ. ဝဲကန့ၣ်လီၤ, တလဲၤသးလၢတဃူတဖိးလၢၤဘၣ်, နၤသ့ယၤသ့ နၤထံၣ်တၢ်ယံၤ ယၤထံၣ်တၢ်ယံၤ, နတကိးအိၣ် ယတကိးအိၣ်နီၤ, ပှၤပျုၢ်တကိးအိၣ် ပှၤဆှါတကိးအိၣ်နီၤ. ဘၣ်ဃးလၢခါန့ၣ် အဝဲဒ်သိးဒီး တမ့ၢ်လၢပှၤအီၣ်မုၢ်အီၣ်ဃဲၤခ့လၢၤဘၣ်, လဲၤလၢတၢ်သ့တၢ်ဘၣ်ခ့နီၤ. လဲၤသးလၢတၢ်သ့တၢ်ဘၣ်ခ့လီၤဒီး အဝဲလဲၤသးက့ၤတပၤဒၣ်လံနီၤ. ပှၤကညီဒုးအါထီၣ်အါထီၣ်ဒုး အဝဲကဲဝဲဒၣ်လၢတၢ်ဆၢကတီၢ်လၢပှၤပိာ်မုၣ်ဃိးဂၤဒီးပှၤပိာ်ခွါသၢဂၤန့ၣ် တဲဝဲဒၣ် အချံအစၢၤလီၤတတီၤတတီၤတတီၤတုၤဝဲဒၣ်လၢပစိၤန့ၣ်နီၤ. တုၤမ့ၢ်လၢပစိၤလီၤဒုး ပှၤပမ့ၢ်ဘၣ်တဲဒုး ဘၣ်ဒီးတၢ်ဆၢကတီၢ်ဒုးဖဲအခါခါအံၤဒုး ဘၣ်ဒီးကက့ၤကဒါဒ်သိးလၢညါတဘျီဒီးဧါ တသ့ၣ်ညါဘၣ်နီၤ. ပမ့ၢ်ဘၣ်ကွၢ်လၢတၢ်ဆၢကတီၢ်ခါဒုး တခီတဘျီသ့ၣ်ဘုဖိမ့ၤဖိန့ၣ် အဃ့းအကၤဒိၣ်မးနီၤ. တၢ်ဃ့းတၢ်ကၤဒုး ယထံၣ်ဝဲလၢအိၣ်တန့ၢ်အပၢ်ဒီးလၢ Facebook ဒီး ယကွၢ်ဒုးလီၤပျံၤဒိၣ်မးနီၤ. ကဒ်သိးဘၣ်လၢညါ ယဆိကမိၣ်နီၤ, မ့ၢ်ဒ်သိးလၢညါဒုးဝဲဒုး ပှၤကညီဒုး သၢပူၣ်န့ၣ် ကဘၣ်အိၣ်တ့ၢ်က့ၤတပူၤမးတအိၣ်လၢၤဘၣ်. ပှၤသးပှၢ်တၢ်တဲစိၤန့ၣ်လၢညါန့ၣ် တၢ်တဲစိၤန့ၣ်လၢညါန့ၣ် ပှၤခီဒုးအတပျံၤဒုးတပျံၤကီးထံၣ်ဘၣ်နီၤ ဖိသ့ၣ်လံၤသ့ၣ်ဧၢ. လီၤဝဲတတီၤတတီၤန့ၣ် ခါန့ၣ် တၢ်သ့တၢ်ဘၣ်တၢ်ကူၣ်ဘၣ်ကူၣ်သ့န့ၣ် တဲဝဲဒၣ်ကူၣ်သံလီၤသး မၢကျီသံလီၤသး ပဲာ်သံလီၤသး တတီၤဘၣ်တတီၤ တတီၤဘၣ်တတီၤနီၤ. တၢ်ဂ့ၢ်တၢ်ကျိၤန့ၣ် ဒ်သိးလၢပမ့ၢ်ဂ့ၢ်ထီၣ်ဒွးထီၣ်က့ၤဒ်သိးလၢမိၢ်ပၢ်လၢညါဒုး ပမ့ၢ်ဘၣ်ကဲဘၣ်သးလၢပှၤကညီဒ်သိးသိး ပမ့ၢ်သ့ၣ်ညါလီၤသးလၢပှၤကညီဒုး ပမ့ၢ်အိၣ်ဃူ ပမ့ၢ်အိၣ်ဖိး ပမ့ၢ်အိၣ်ဂ့ၤ ပမ့ၢ်အိၣ်ကဝါကန့ၢ်ဒ်သိးဒီးပဒီပုၢ်ဝဲၢ်သးဖျၢၣ်ဃီဒုး ကဂ့ၤန့ၢ်တၢ်လၢပဂီၢ်ယလီၤနီၤ. အခါဒုးမ့ၢ်ဘၣ်ဃးဒီးလၢ ပမ့ၢ်ဘၣ်ကွၢ်ဒီးတၢ်ဃူခီၣ်လီၤကျီတအိၣ်ဘၣ်, အါတက့ၢ်လၢတၢ်ဖုၣ်ထီတၢ်လီၤလီၢ်လီၤနီၤ. ကၠိပှၤကလုၢ်ဘျီဒုး အဝဲကဲဝဲဒၣ်ပှၤကုၢ်လီၤ. ဒ်သိးဒီးစီၤကွ့သးဝံၣ်တၢ်ဖျၢၣ်ဒုး နကနၣ်ဒုးဘၣ် ယကနၣ်ဒုးဘၣ် ဘၣ်ယၤနီၤ ကၠိပှၤကလုၢ်ကဲပှၤကုၢ် တဘျီန့ၣ် ပှၤကညီန့ၣ် တုၤမ့ၢ်လၢပဝဲအါထီၣ် အါထီၣ် အါထီၣ်လီၤန့ၣ် တဲတၢ်လီၤသး တကနၣ်ဒီးသးတၢ်လၢၤဘၣ်နီၤ. အဝဲလဲၤဒ်သိးလၢညါတခ့န့ၣ်လီၤနီၤ. ဒ်သိးဒီးညါတခ့န့ၣ် အဝဲလဲၤသးဒီး ယကတဲပၠးတၢ်လၢအဝဲက့ၤကဒါက့ၤဒ်သိးအခီၣ်ထံးန့ၣ်ယလီၤနီၤ. အဝဲအါထီၣ် အါထီၣ် အါထီၣ်လီၤဒုးတၢ် ဘုလီၤစှၤ မ့ၤလီၤစှၤန့ၣ် တဲဝဲဒၣ် ပှၤအါကိးဝဲဒၣ်လၢတၢ်သ့တၢ်ဘၣ်အါန့ၣ် ဘၣ်ဃးလၢတၢ်သူတၢ်ပိၤဂီၤဒုး ပှၤတအါကိးအါထါလၢၤဘၣ်ဒံးဧါ. ပှၤမၤအီၣ်စ့ ပှၤမၤအီၣ်ဃုာ်တၢ် မ့မ့ၢ်လၢညါတမံၤကၠီန့ၣ်တၢ် ပှၤလုၢ်အီၣ်လုၢ်အီဝဲဒၣ်ဒီး ထိၣ်ဖိဒီးဆီဖိဒီးသံးကၠီနမ့ၢ်ထံနီၤ. ဘၣ်ဃးဒီးလၢခါအံၤတခ့အီၤန့ၣ် ပှၤတလုၢ်အီၣ်တလုၢ်အီလၢၤဝဲဒၣ်ဘၣ်နီၤ. လၢညါခါန့ၣ် ပှၤလုၢ်အီၣ်လုၢ်အီဝဲဒၣ်ဟီၣ်ခိၣ် လုၢ်အီၣ်လုၢ်အီကပ့ၤ ခါန့ၣ် ပှၤမၤအီၣ်တၢ်ခါတခ့န့ၣ် ပှၤအါကိးအါထါဝဲဒၣ်လၢတၢ်သ့တၢ်ဘၣ်နီၤ. တဂၤဂၤလၢတလုၢ်အီၣ်လၢၤဘၣ်, တဂၤဂၤလၢတမၤတၢ်နီတမံၤလၢၤဘၣ်နီၤ. ဒ်သိးဒီးဟီၣ်ခိၣ်တၢ်ဒိၣ်ဟီၣ်ခိၣ်တၢ်ဒိၣ်ကပ့ၤန့ၣ် ဝဲတအီၣ်ဘၣ်ဝဲဒၣ်ပှၤကညီအစုလီၢ်ခီၣ်ခိၣ်ဘၣ်ဘျီဒီး ဘၣ်ဒီးအါတုၤအါဘျီဟီၣ်ခိၣ်ကစၢ်ကပ့ၤကစၢ်သ့ၣ် အဝဲသူၣ်တဂ့ၤသးတဝါတက့ၢ်ဘၣ်နီၤ. ဒ်သိးဒီးပှၤအိၣ်လၢအခိၣ်ဘျီဒီး ပှၤအ့ၣ်အီၤက့ၤ ပှၤဆံၣ်ဘၣ်အီၤက့ၤဘျီဒီး ပှၤဖံးအီၣ်မၤအီၣ်သ့ၣ်တခီတဘျီသ့ၣ် ဘၣ်ဒီးတဒုးဂ့ၤဒုးဝါလၢပှၤတၢ်က့ၢ်ဘၣ်နီၤ. ဒုးကဲဝဲဒၣ်ဟီၣ်ခိၣ်ဃၢ်မတၤဃၢ် ဒုးအီၣ်ဝဲဒၣ်ဂၤဘု ဒုးအီၣ်ဝဲဒၣ်ပှၤသူၣ်အီၣ်ဘျၢအီၣ်တၢ်အကလုာ်ကလုာ်န့ၣ် အဝဲဒုးထီၣ်တၢ်ဃူတၢ်ဃၢ်သ့က့လီၤ. တၢ်ဟီၣ်ခိၣ်ကပ့ၤနာ်က့ အကစူၤကစၢ်အိၣ်က့လီၤ. လၢပှၤတုၤမ့ၢ်လၢပှၤတ့လီၤဘျီဒီးအကစၢ်အိၣ်လီၤနီၤ. ပှၤ ပမ့ၢ်ဘၣ်ကွၢ်ဒီးတၢ်ဃ့ၢ်တၢ်ကၤန့ၣ် တဲဒၣ်ဘုဖိမ့ၤဖိန့ၣ် တၢ်ဆၢကတီၢ်န့ၣ် အဝဲလီၤစှၤ လီၤစှၤ လီၤစှၤလီၤဒီး ဘုန့ၣ် အဝဲထိၣ်လီၤမၢ်သးတကဲးကဲး တကဲးကဲးဒ်သိးဒီးပှၤအီၣ်အီဘျီဒီး ပှၤတကတီၤဘၣ်ဒ်ဧါ. ပှၤတကတီၤဘၣ်ဘျီန့ၣ် တကဲးဝဲဒၣ်လၢတၢ်ဘၣ်အၢတၢ်ဘၣ်သီ တၢ်တူၢ်ကိၢ်တၢ်တူၢ်ဂီၤန့ၣ် ပှၤသးပှၢ်လၢညါတမံၤကၠီန့ၣ် ဘၣ်ဃးလၢဘုဖိမ့ၤဖိန့ၣ် ပာ်လိၣ်ပာ်ကဲဝဲဂ့ၤမးနီၤ. ဆှုအီၣ်ယီၣ်အီၣ်ဝဲ ဃုအီၣ်ဃးအီၣ်ဝဲနီၤ. ဃုအီၣ်ဃးအီၣ်ဝဲ ဆှုအီၣ်ယီၣ်အီၣ်ဝဲနီၤ. ဘၣ်ဃးလၢကိးဝဲခီန့ၣ် ကိးဝဲဝံၤလီၤပိာ်က့ၤဝဲ ပိာ်ဘၣ်ဒီးပျၢလၢမနုၤနီၤ. ခါဘျီန့ၣ် တဲဝဲဒၣ် တဂၤဂၤသ့ၣ်ပှၤသးပှၢ်န့ၣ် တဲဝဲဒၣ်အမံမီၢ်ဘၣ်ဝဲအကၠိကၠီအိၣ် ဒ်တဲဝဲဒၣ်ဘုန့ၣ် တၢ်တဲအီၤန့ၣ်နီၤ. ပှၤမၤယၤယၤဒုး ယတူၢ်တဘၣ်ယကီၤတကဲဘၣ်. တဲဝဲစးထီၣ်မ့ၢ်လၢ ပှၤကိးသးန့ၣ် ပှၤတပလၢၢ်သးလၢစဲးပူၤန့ၣ် ထါမးထါ ထါမးထါ ထါမးထါတုၤဒီးလၢ ပှၤကအီၣ်သးပှၤဂ့ၤဒီးလၢစဲးပူၤလဲၣ်လဲၣ် တဲဝဲသးကိၢ်သးဂီၤ သးလီၤဘျုးသးလီၤဘျဲၣ် သးသးတမူသ့ၣ်တအိၣ်လၢၤဘၣ်နီၤ. ဘုသ့ၣ်လၢညါခါန့ၣ် တဲဝဲဒၣ်အသးတမူအိၣ်က့လီၤနီၤ. တဘျီန့ၣ် ဘၣ်ဃးဒီးလၢဘုလၢမ့ၤန့ၣ် တဲဝဲဒၣ်ပှၤ ပှၤတူၢ်တဘၣ်ကီၤတကဲလၢၤဘၣ်. ပှၤတပလၢၢ်အီၤလၢစဲးပူၤက့ ပှၤဂ့ၤဘျဲးအီၤက့နီၤ. ခါန့ၣ် ကဲထီၣ်အဘုကမူၣ်အပံကမူၣ်ဧါဒ်ဧါ. အဝဲန့ၣ် အဝဲတူၢ်ဘၣ်တၢ်ခီၣ်ဘၣ်တၢ်န့ၣ်အတီၤ ဒီးတီၤန့ၣ် ဘုဖိမ့ၤဖိန့ၣ် အဝဲတူၢ်ဘၣ်တၢ်ခီၣ်ဘၣ်တၢ်န့ၣ်အတီၤဒီးတီၤလီၤဒီး တၢ်လၢပှၤကညီန့ၣ် အါထီၣ်လီၤဒီး အတၢ်သ့တၢ်ဘၣ်အါထီၣ်လီၤဒီး အမိၣ်သးအီၣ်တၢ်သ့ၣ်အါထီၣ်က့လီၤဒ်ဧါ. မိၣ်သးအီၣ်လၢဘူးကမူၣ် အမ့ၤကမူၣ် အမၤမံ အမၤဘဲ အမၤဘျဲးဧါနီၤ. တၢ်လၢပှၤကညီန့ၣ် အဝဲအါထီၣ်လီၤဒီး အကွၢ်ပူၤအဆူအါထီၣ်ဒီး အတၢ်တဲန့ၣ် အမံၤအါထီၣ်က့လီၤ. ဘၣ်ဃးလၢဘုဖိမ့ၤဖိန့ၣ် လီၤစှၤ လီၤစှၤ လီၤစှၤန့ၣ် ယံာ်ယံာ်ဒီးကကဲထီၣ်သးဒ်သိးလၢ ပှၤကညီကမူက့ၤလၢဒ့ၣ်ဘုသီညါလံၣ်သီ ကမူက့ၤလၢထံနၢ်ထံခံ, တဲတၢ်ဆၢကတီၢ်န့ၣ် ဘၣ်ဒီးယဆိကမိၣ်ဒီး တယ့ၢ်လၢတအါကၠိလၢၤဘၣ်နီၤ, ဘၣ်ဒီးကတီတလဲသးကန့ၣ်လီၤနီၤ. အဝဲကဆီကတလဲသးဝဲကန့ၣ် ဘၣ်ဒီးယတၢ်ဆိကမိၣ်မ့ၢ်တကမၣ်ဝဲဒၣ်နီၤ. ယံာ်ထီၣ်ယံာ်ထီၣ်ဒီး နကနၣ်ခါ ယကီၢ်ဖဲလဲၣ်တဘ့ၣ်လဲၣ် ကအိၣ်ဝဲဒၣ်ကိးဘ့ၣ်ဒဲးနီၤ. ဘၣ်လၢဃးလၢတၢ်ဒုးတၢ်ယၤန့ၣ် အိၣ်ထီၣ်ဝဲဒၣ်တကဲးကဲး တကဲးကဲးလီၤနီၤ. ထံကီၢ်ဖဲလဲၣ်တဘ့ၣ်လဲၣ် အိၣ်ကိးဘ့ၣ်ဒဲးလီၤနီၤ. တၢ်ဒုးတၢ်ယၤအိၣ်ကိးဘ့ၣ်ဒဲး. ယံာ်ထီၣ်ယံာ်ထီၣ်န့ၣ် ပှၤကညီတၢ်အါတလၢလံ ဒ်သိးဒီးအါတလၢလံ, ဝဲဂုာ်လီၤသးဟီၣ်ခိၣ် ဂုာ်လီၤသးကပ့ၤန့ၣ်နီၤ. ကဲထီၣ်ဝဲဒၣ်လၢတၢ်မၤသံ ကဲထီၣ်ဝဲဒၣ်လၢတၢ်မၤဝီနီၤ. ယံာ်ထီၣ်ယံာ်ထီၣ်န့ၣ် အဝဲကလဲၤဝဲသးဒ်သိးလၢ ပှၤလၢညါအမူက့ၤလၢဒ့ၣ်ဘုသီ မူလၢညါလံၣ်သီန့ၣ် အိၣ်တ့ၢ်လၢ ပှၤပိာ်မုၣ်ဃိးဂၤဒီးပှၤပိာ်ခွါသၢဂၤန့ၣ်လီၤ. နခိးကွၢ်ကွၢ်နီၤ, မ့ၢ်တတၢ်ဆၢကတီၢ်ဒီး မ့ၢ်ယံာ်ထီၣ်ယံာ်ထီၣ်ကတလၢက့ၤပစိၤဧါနီၤ, ကဘၣ်အိၣ်ဒီးယဆိကမိၣ်ဒီး ကဘၣ်အိၣ်တစိၤနီၤ, တၢ်ဆီတလဲသးကန့ၣ်ဒ်နီၤ. တနၢ်မ့ၢ်က့ၤဒီး တၢ်လၢပျၢၤဖျၢၣ်ဒီး ယတဲဒၣ်ဒီး အဘၣ်ဒီးတဘၣ်ယံၤဘၣ်နီၤ, တၢ်တဲဒီးတဲအထံၣ်ဒီးအိၣ်ဒီးကမၣ်ယံၤနီၤ. မ့မ့ၢ်လၢယနၢ်ဟူလၢပှၤတဲပၠးယၤဒီး ယတဲပၠးပှၤလီၤယံၤနီၤ, တမ့ၢ်ဒီးယတဲန့ၢ်အသီဘၣ်နီၤ. ပှၤကညီအံၤ မ့ၢ်လၢညါခါန့ၣ် အကဲဝဲဒၣ်လၢ ပှၤတဂၤယ့ၣ်လီၤနီၤ. ဒ်သိးဒီးပှၤကညီအကဲဝဲဒၣ်လၢပှၤဝဲၢ်ကိးယီၤန့ၣ် အကဲဝဲဒၣ်ပှၤတဂၤယ့ၣ်လီၤနီၤ. မ့ၢ်အိၣ်ဘၣ်တၢ်လီၢ်တလီၢ်လီၢ်န့ၣ် တၢ်လီၢ်န့ၣ်အခုၣ်ကဘၣ်လီၤနီၤ. ဘၣ်ဃးလၢ ပှၤကညီန့ၣ် ပှၤသးပှၢ်တဲဝဲဒၣ် ကမူက့ၤလၢဒ့ၣ်ဘုသီ ကမူက့ၤလၢညၣ်လံၣ်သီနီၤ, ပှၤသွံၣ်န့ၣ်ကယွၤဒီးထံ တဲဝဲဒၣ် ကသွံၣ်န့ၣ်ယွၤဒီးထံလီၤဒီး ထဲန့ၣ်မးလီၤ ထံဖိကီၢ်ဖိ ဟီၣ်ခိၣ်ကပ့ၤကသ့ကၠီက့ၤအချၢ, ဟီၣ်ခိၣ်ကပ့ၤကသ့ကၠီက့ၤအချၢလီၤဒီး ပှၤကညီန့ၣ် ကအိၣ်မူအိၣ်ဂဲၤဂဲၤက့ၤဖဲ အကဲက့ၤအချံအသၣ်လီၤနီၤ. ဘၣ်ဃးဒီးလၢတၢ်တဲကၠိတၢ်တဲဒိတဖျၢၣ်ဒီး ဖုခ့ယုၢ်မၤကတၢၢ်ညီဖဲအံၤလီၤနီၤ, ကတၢၢ်ဝဲဒၣ်ဖဲန့ၣ်လီၤနီၤ. တနၢ်မ့ၢ်က့ၤဒီးတၢ်တဆဲးဒီးဖုၣ်တကဲးနီၤ, တနၢ်မ့ၢ်က့ၤန့ၣ် ယကတဲထီထီၣ်ဝဲဒၣ်တကဲးနီၤ. ယကတဲထီထီၣ်ဝဲဒၣ်တကဲးနီၤ, ဘၣ်ဃးဒီးတၢ်လၢပျၢၤတကၢၢ်ဒီး အဝဲအိၣ်ဝဲဒၣ်ဒီးတၢ် 30 ဘျဲၣ်လီၤနီၤ, ကတဲထီထီၣ်တကဲးဝံသးစူၤလီၤ. ဘၣ်ဃးဒီးလၢ ဖုခ့ယုၢ်ကတဲပၠးဒီးထီထီၣ်ဝဲဒၣ်တကဲးနီၤ, တၢ်တဖျၢၣ်ဒီး ဖုခ့ယုၢ်ကိးန့ၢ်ဝဲဒၣ်မံၤလၢ နီၢ်ဘီထိၣ်ကိးဒီးကၠီဘီထိၣ်ခ့နီၤ, အဝဲကဲဝဲဒၣ်လၢ တၢ်အဲၣ်တၢ်လၢပျၢၤယီၢ်ယီၢ်နီၤ, တၢ်အဲၣ်တၢ်လၢပျၢၤတၢ်တဖျၢၣ်နီၤ, တၢ်လၢနီၢ်ဘီထိၣ်ကိးဒီးကၠီဘီထိၣ်ခ့န့ၣ်, တဲကၠီဘီထိၣ်သူဝဲ တဲဘၣ်ဘၣ် sorry, နီၢ်ဘီထိၣ်ကိးဒီးကၠီဘီထိၣ်သူန့ၣ် တဲဝဲဒၣ်လၢ ညါခါန့ၣ်နီၤ, တဲဝဲဒၣ်လၢပျၢၤန့ၣ် ပှၤဒီမိၢ်ဝၤအိၣ်ဝဲဒၣ်လွံၢ်ဂၤ တဲဝဲဒၣ် ပှၤဒီမိၢ်ဝၤလၢအိၣ်ဝဲဒၣ်လွံၢ်ဂၤန့ၣ် တဲဒၣ်လၢ အပိာ်မုၣ်ခံဂၤန့ၣ် ကဲဝဲဒၣ်အဒီပုၢ်ဝဲၢ်နီၤ, အကဲဝဲဒၣ်အဒီပုၢ်ဝဲၢ်နီၤ, ဒ်သိးလၢအပိာ်ခွါခံဂၤဃီဒီး တမ့ၢ်ဒီပုၢ်ဝဲၢ်ဘၣ်နီၤ. တၢ်လၢညါခါန့ၣ် ဘၣ်ဒီးပှၤကညီန့ၣ် စှၤတကဲးဖိနီၤ, ပှၤကညီလၢညါခါန့ၣ် တဲဝဲဒၣ်အဒီတခွါသ့ၣ် အမိၢ်ပၢ်အီၣ်ဒီးလိာ်သးဘျီဒီး ဘၣ်အဲၣ်က့ၤဘၣ်ကွံက့ၤလိာ်သးလီၤနီၤ. တဲဝဲဒၣ်ဒီပုၢ်ဝဲၢ်မုၣ်ခံဂၤန့ၣ် တုၤမ့ၢ်လၢအန့ၢ်အဝၤဘျီဒီးတၢ်, န့ၢ်အဝၤဘျီန့ၣ် ပှၤဘၣ်ဒီး ပတဲဝဲအိၣ်တၢ်ဖဲဒ်သိးဒီး မၠၣ်ဝတံၤဧါ ဒ်သိးဒီးကီးတရံးမတၤန့ၣ်နီၤ, အိၣ်တၢ်ဖဲဒ်သိးဒီးကီးတရံးဧါ မၠၣ်ဝတံၤဧါ မၠၣ်ဝတံၤ မၠိၣ်နဲ ကီးတရံး မၠိၣ်နဲသ့ၣ်တဖၣ်န့ၣ်နီၤ, အိၣ်တၢ်ဒ်သိးဒီးပယီၤကီၢ်ဃီဒီးတၢ် ဖံးအီၣ်တသ့ မၤအီၣ်တသ့တကဲးဘၣ်နီၤ, ဒ်သိးဒီး ပမ့ၢ်ဘၣ်တဲယၤလဲၣ်နီၤ လၢပှၢ်ပူၤမတၤသ့ၣ် သ့ၣ်ဒိၣ်ဝၣ်သွါဒီးတအိၣ်လၢၤဘၣ်နီၤ, ကိးမံၤဒီးလီၤကိၢ်သ့ၣ် လီၤကိၢ်ဝၣ်ပှၤလၢယိၤကီၢ်သ့ၣ်တဖၣ်ဒီး အဝဲကဲဝဲဒၣ်လၢကိးမံၤနီၤ, ဝဲလီၤကိၢ်သ့ၣ်လီၤကိၢ်ဝၣ်တၢ်, အဝဲကဲထီၣ်ဝဲလၢတၢ်ကိၢ်တၢ်ဂီၤတၢ် ထံသ့ၣ်နိသ့ၣ်န့ၣ်နီၤ. ထံသ့ၣ်နိသ့ၣ်ဘျီဒုးတၢ်, ပမ့ၢ်ဘၣ်တဲဒ်သိးလၢ နီၢ်ဘီထိၣ်ကိးဒုး, ပှၤအမိၢ်ဒီးအပၢ်န့ၣ်, အမိၢ်ဒီးအပၢ်ဒုးကပျီတၢ်လီၢ်လီၤ, တဲလီၤသးကပျီတၢ်လီၢ်လီၤ, ဝဲဒုးက့ၤတဲဘၣ်ဝဲဒၣ်နီၢ်ဘီထိၣ်, ဟ့ၣ်ကၠီဘီထိၣ်ကိးန့ၣ်နီၤ, ဟ့ၣ်ကၠီဘီထိၣ်သူဝဲ, နီၢ်ဘီထိၣ်သူဝဲ နီၢ်ဘီထိၣ်ကိး, နီၢ်ဘီထိၣ်ကိးဒီးကၠီဘီထိၣ်သူဝဲ တဲန့ၣ် အဝဲလဲၤခိၣ်ခံမးမးဒ်သိးဒီးထိၣ်သူန့ၣ် ကၠီဘီထိၣ်သူန့ၣ်, ဒ်သိးဒီးနီၢ်ဘီထိၣ်ကိးလဲၤတဲဘၣ်ဝဲဒၣ်န့ၣ် နီၢ်တမ့ၢ်ဘၣ်, ကၠီဘီထိၣ်သူဧၢ တဲဝဲဒၣ်, ကၠီထိၣ်သူဧၢ, ဘၣ်ဒီးသးမိၢ်ဒီးသးပၢ်ဒုးကပျီန့ၢ်သးတၢ်လီၢ်လီၤ, တဲဒၣ်ဘၣ်ဃးလၢသးမိၢ်ဒီးသးပၢ်န့ၣ်, ဘၣ်ဃးဖဲကီၢ်ပယီၤပူၤဒီးဘၣ်ဒီးအိၣ်ဝဲဒၣ်တမုာ်ဘၣ် တဲဝဲဒၣ်, တၢ်ဆၢကတီၢ်ဒီးတၢ်ခွဲးတၢ်လီၤဒီးအါက့ၤ, တဲဝဲဒၣ်ဘၣ်လဲၤလိၣ်အါပ့ၤအီၤဒီးအါက့ၤ, တၢ်ဖံးတၢ်မၤဒီးဘၣ်လဲၤဃာ်တလဲၤဃီဒီးနဘၣ်ဃုအီၣ်ဃုအီပျၢ်, ဖဲခါဒီးသးနီၢ်ဒီးတဒိၣ်တက့ၢ်ဘၣ်, တဲဝဲဒၣ်ဘၣ်လဲၤပျၢ်ဒီးလိၣ်အါပ့ၤ ဘၣ်ဖံးအီၣ်မၤအီၣ်ပျၢ်ဒီးဘု ဘၣ်လီၤပျၢ်ဒီးကျိၣ်တက့ၢ်, ဘၣ်လီၤပျၢ်ဒီးပီတၤပူၤ, မၤတသ့မၤတဘၣ်ဘၣ် ဘၣ်ဒီးသးမိၢ်သးပၢ်တူၢ်တဘၣ်ခီၣ်တကဲလၢၤဘၣ်, ကလဲၤအိၣ်ဒီးလၢယိၤကီၢ်တပၤန့ၣ် ဒီးဒ်သိးဒီး ကၠီထိၣ်သူဂီၤဒုးတဲအီၤ, တမ့ၢ်ဘၣ်နီၢ်ထိၣ်ကိးဧၢ, နီၢ်ဘီထိၣ်ကိးဧၢ, နမ့ၢ်လဲၤအိၣ်ဘၣ်ဆၣ်သနာ်က့န့ၣ် သးပ့ၤနီၣ်ယၤတဂ့ၤ, ဒ်သိးဒီးပမ့ၢ်ဒိၣ်တုာ်ပမ့ၢ်ခိၣ်ပှဲၤဘျီန့ၣ် ပကတ့သးပကဖျီသးခါဒုးဘၣ်, ဒီးပမ့ၢ်ဘၣ်တဲလၢအခီၣ်ထံးခါန့ၣ် နမိၢ်ဒီးနပၢ်အီၣ်ဒံးအီၣ်ဒီးအီၣ်သံအီၣ်မံန့ၢ်ပှၤဒုးဝံၤလံ, နာ်က့လၢမ့မ့ၢ်ထၢၣ်ဒီးပကဝံလၢဂၤဒုးပဝံတသ့လၢၤဘၣ်, ပကဘၣ်ဝံဂ့ၤဖဲ ပမိၢ်ပပၢ်ဒုးဝံဝဲလီၤ. တဘၣ်နီတမံၤဘၣ်, ဒ်သိးဒီးနီၢ်ဘီထိၣ်ကိးန့ၣ်တဲအီၤ, ဘၣ်ကိၢ်တၢ်လၢနဂီၢ်ဃီ, ကၠီဘီထိၣ်သူဧၢ, မ့မ့ၢ်နၤဒီးယၤဒုးတၢ်တဲဒုးလီၤကျီၢ်လံ, တဲဒီးဘၣ်မၢက့ၤလၢပမိၢ်ပပၢ်လီၤ. မ့မ့ၢ်လၢပမိၢ်ပပၢ်ဒီးဘျီဒုး မ့ၢ်တလီၤကျီၢ်ဘၣ်ဒုး ပမၤတဘၣ်အံၤဘၣ်. တဘျီန့ၣ် ဒ်သိးဒီးနီၢ်ဘီထိၣ်ကိးအမိၢ်ပၢ်န့ၣ် လဲၤတဲဝဲဒၣ်ကၠီထိၣ်သူအမိၢ်ပၢ်န့ၣ် တဲဝဲဒၣ်တမ့ၢ်ဘၣ်, ခါဒုး သးဝဲဒုးသးကပျီတၢ်လီၤ, နဲဒၣ်ဒုးနဖိခွါ တၢ်လၢပှၤပိာ်ခွါဒုးအစုခါအခီၣ်ခါဒုးထီၣ်, တဲဘၣ်နဘၣ်သိၣ်နဖိမ့ၢ်ဃ့, နသိၣ်နဖိမ့ၢ်တဃ့ဘၣ်ဒုး ခဲကီးဒုး မ့ၢ်ဟဲထီၣ်သးလၢတၢ်လီၤမုၢ်တၢ်လီၤဖးဒုး ပဝဲဒုး ပမ့ၢ်ထံၣ်လိာ်သးလၢခံနာ်က့ဒုး ပကွၢ်လိာ်သးမဲာ်ဒုး ဘၣ်ဒီးပကွၢ်သးမဲာ်တမုာ်အါဘၣ်, တဲဝဲဒၣ်. နအိၣ်တတီတီနအိၣ်အမ့ၢ်ယိၤ, သးလဲၤလၢညါဒီးသးအိၣ်အမ့ၢ်ယိၤ, မ့ၢ်ကန့ၣ်န့ၣ်တလိၣ်ဘၣ်, တဲဝဲနီၢ်က့မုၣ်ဧၢ, နမ့ၢ်လဲၤအိၣ်ဘၣ်ဆၣ်လၢ ပှၤထံပှၤကီၢ်လၢယိၤကီၢ်သနာ်က့န့ၣ် တဲဝဲဒၣ် မ့မ့ၢ်တုၤလၢ သ့ၣ်မ့ၢ်အဖီ သ့ၣ်မ့ၢ်ဘၣ်ဖီဘၣ်သၣ်လီၤဒုး ပကဒုးဖီပကဒုးသၣ်အီၤလီၤ. ပဒုးအိၣ်အယၤဒုး ပဒုးအိၣ်အီၤတသ့ဘၣ်, ပကဘၣ်လူၤလိာ်သးလီၤ. အခါဒီးနဲဒၣ်ဒီးဘၣ်ဒီး ပမ့ၢ်ဘၣ်တဲဒီး နဖံးအီၣ်မၤအီၣ်ဒီး တဃိးသူတဃိးသးဘၣ်, တၢ်ဖံးအီၣ်တၢ်မၤလီၢ်ဒီး တအိၣ်အါအါက့ဘၣ်. ဒ်သိးလၢအဝဲၢ်တဂၤဒီး ဒ်သိးဒီး ကၠီထိၣ်သူအမိၢ်ပၢ်အီၤဒီး ဘၣ်ဒီးဖံးအီၣ်မၤအီၣ်တၢ်ဒီးကကိးညါတကဲးနီၤ. ဒ်သိးဒီး တၢ်ဖံးအီၣ်လီၢ်တၢ်မၤအီၣ်လီၢ်ဒီး စ့လီၢ်နၤလီၢ်မနုၤဒီး ကအိၣ်ဝဲတကဲးဖိနီၤ. ဒ်သိးဒီးမၤဝဲဒၣ်သ့ၣ်စဲးသ့ၣ်ဖီဒီး မၤလၢပှၤဆိးပှၤတ့ၤအီၤဒီး န့ၢ်ဘၣ်ဝဲကျိန့ၢ်ဘၣ်ဝဲစ့ဒီး ပှ့ၤဝဲစ့လီၢ်နၤလီၢ်ဒီး ကန့ၢ်ဝဲတကဲးနီၤ, မၤလၢပှၤဆိးပှၤတ့ၤ. မ့မ့ၢ်ဒ်သိးလၢနီၢ်ဘီထိၣ်ကိး အမိၢ်အပၢ်အီၤဒီး ဘၣ်ဒီးလဲၤဖံးတဘူၣ်လဲၤမၤတဘူၣ်အယၤန့ၣ် တၢ်ဖံးလီၢ်တၢ်မၤလီၢ်ပှ့ၤတၢ်တန့ၢ်ဘၣ်ဒီး ဘၣ်ပျီဝဲဒၣ်န့ၣ် ဟဲထီၣ်ဝဲလၢယိၤကီၢ်န့ၣ် တဲဃ့တဲကၢ်လိာ်သးဝံၤလီၤဒီး ပှၤဒ်သိးဒီးနီၢ်ဘီထိၣ်ကိးအမိၢ်အပၢ်န့ၣ် တဲဒၣ်ဟဲထီၣ်အိၣ်လၢယိၤကီၢ်ပၤ အိၣ်လၢကစၢၢ်ကျါန့ၣ်နီၤ. အိၣ်ဝဲဒၣ်လၢကစၢၢ်ကျါန့ၣ် တၢ်လၢပှၤကညီလၢညါတမျိုးန့ၣ် တဲဝဲဒၣ်အါတက့ၢ်လၢအိၣ်လၢကစၢၢ်ကျါလီၤနီၤ. ပမ့ၢ်ဘၣ်ကွၢ်ဒီး ခါအံၤန့ၣ်နီၤ, နလဲၤကွၢ်လၢယိၤကီၢ်တပၤန့ၣ် ဘၣ်ဃးဒီးလၢမဲၢ်နမးဖိခံဂၤ ဒ်သိးလၢ သ့ၣ်ဖိဘျ့ၣ်ဒ့အတြူသးခံဂၤတၢ်ကျါန့ၣ် အါတက့ၢ်လၢပှၤကညီလီၤနီၤ. ပှၤကညီန့ၣ် အါတက့ၢ်လၢအိၣ်လၢကစၢၢ်ကျါလီၤ. နလဲၤကွၢ်လၢမဲၢ်လးဖိခံဂၤ ထံကံၢ်လီၤခံဂၤ ကၠီခံဂၤကျါန့ၣ်နီၤ. ပှၤကညီလၢလဲၤလီၤအိၣ်တၢ်လူၢ်တၢ်နီၤ သ့ၣ်ဖိဘျ့ၣ်ဒ့အလၢ ထံဝၣ်ဘှ့ဒ့အနီၤ, က့ၤကဒါလၢပျၢၤပျုၢ်အလီၤကဒါလၢ ဟ့ၣ်လၢမဲၢ်ကီၢ်ခီတပၤနီၤ အါတက့ၢ်လၢအိၣ်ကစၢၢ်ကျါလီၤ. မ့မ့ၢ်လၢယိၤဖိသွံဖိန့ၣ် တဲဝဲဒၣ် အိၣ်လၢကစၢၢ်ကျါတမုာ်ဒိၣ်ဒိၣ်ဘၣ်, အါတက့ၢ်လၢအိၣ်လၢတၢ်ပၢၤခိၣ်နီၤ, အိၣ်ဘူးလၢခူခိၣ်ဝ့ၢ်ပူၤနီၤ. ဒ်သိးဒီး နီၢ်ဘီထိၣ်ကိးန့ၣ် တဲဒၣ်လဲၤအိၣ်န့ၢ်လၢကစၢၢ်ကျါန့ၣ်နီၤ, တၢ်အမိၢ်န့ၣ် ဖဲးအီၣ်သံၣ်ဖဲးအီၣ်ဃုာ်ဒီးအပၢ်န့ၣ်နီၤ, ဖဲးအီၣ်သံၣ်ဖဲးအီၣ်ဃုာ်န့ၣ် တနံၣ်ဘၣ်တနံၣ်, တနံၣ်ဘၣ်တနံၣ်နီၤ. ဒ်သိးဝဲဒၣ်ဝဲလဲၤအိၣ်ဝဲဒၣ်လၢယိၤကီၢ်တပၤန့ၣ် တၢ်ခွဲးတၢ်လီၤ, တၢ်ခွဲးတၢ်လီၤလိၣ်အါတၢ်လိၣ်အါပ့ၤဒီးတအိၣ်ဘၣ်ဒၣ်ဧါ, တအိၣ်ဘၣ်ဘျီဒ်တၢ် ကစၢ်ဖံးကစၢ်မၤဒီး အီၣ်န့ၢ်အါဒီးကစၢ်အီၣ်, န့ၢ်စှၤဒီးကစၢ်အီၣ်လီၤနီၤ. ကျိၣ်ဖိစ့ဖိဒီးန့ၢ်အါဒီးကစၢ်အီၣ်, န့ၢ်စှၤဒီးကစၢ်အီၣ်, တဲဝဲဒၣ်. အဝဲန့ၣ်လိၣ်တၢ်လၢကစၢ်လီၤ. ပှၤ အဝဲတဲဒၣ်မ့ၢ်ဘၣ်ပှၤမုၣ်ပှၢ်ဧၢ, ပဟဲအိၣ်လၢယိၤကီၢ်တပၤဒုးမုာ်လံ. ပမ့ၢ်အိၣ်န့ၣ်သိးလၢ ပယီၤကီၢ်ကညီကီၢ်တပၤဒုး ပှၤ ပတူၢ်တဘၣ်ပခီၣ်တပှဲၤလၢၤဘၣ်. ဒီးတနံၣ်တနံၣ်တလါတလါန့ၣ် နမၤအီၣ်ဘုနမၤအီၣ်မ့ၤန့ၣ် တၢ်ဆၢကတီၢ်ဖဲန့ၣ်န့ၣ် တဲဝဲဒၣ်, နမ့ၢ်န့ၢ်ဘၣ်ဘုဖဲ 50 န့ၣ် နပှၤဂီၢ်န့ၣ်အိၣ်လံ 25 နၤ, နကစၢ်နကဘၣ်ဘၣ် 25 နၤ, နဃုစ့န့ၣ် မ့ၢ်န့ၢ်ဖဲတပီၢ်န့ၣ် ပှၤဂီၢ်န့ၣ်ကဘၣ်ပာ်လံ 50 နကစၢ်ဂီၢ်န့ၣ်ကဘၣ်အိၣ်တီၢ် 50 လီၤ တဲဝဲဒၣ်. အခါဒုးဖဲအိၣ်လၢယိၤကီၢ်တပၤဒုး စ့ဒီးပမ့ၢ်န့ၢ်တပီၢ်ဒီးပကစၢ်ဝဲ, ဘုဒီးပမ့ၢ်န့ၢ် 40 50 ဒီးပကစၢ်ဝဲ, ပကစၢ်အိၣ်ဘၣ်ခဲလၢာ်လီၤ တဲဝဲဒၣ်. ပအိၣ်ဒီးပအိၣ်မုာ်လံ, အိၣ်ဒီးအမါသ့ၣ်အိၣ်မုာ်ဝဲဒီးပှၤဖုပှၢ်, မၤလၢန့ၣ်တပၤဒုး နမ့ၢ်ဘၣ်လဲၤယဲၢ်လိၣ်အပ့ၤတဘျီဘျီ, နမ့ၢ်ဘၣ်လဲၤယဲၢ်ပီၤတၢ်တဘျီဘျီ, တခီတဘျီဒီးအိၣ်ဒီးတၢ်ဒုးတၢ်ယၤ အိၣ်ဒီးတၢ်သီၣ်တၢ်သဲဒီး လၢအိၣ်ပလၢပအိၣ်လၢနလီၢ်ခံအီၤဒီး ပဘၣ်ယိၣ်ပဘၣ်ဘှီပသးလၢနကဘၣ်ဒိနကဘၣ်ထံးတၢ်, မုၢ်မ့ၢ်ဟါဒီး ပဘၣ်ဘါထုကဖၣ်တၢ်လၢနဂီၢ်န့ၣ် ကိးမုၢ်လၢဟါလီၤ. မ့ၢ်အိၣ်လၢယတပၤဒီး ပဘါထုကဖၣ်တၢ်ဖဲ ပဟံၣ်ဖိဃီဖိန့ၣ် ပတဘၣ်ကိၢ်ပတဘၣ်ဂီၤတၢ်နီတမံၤဘၣ်. ပမၤမ့ၢ်ဆူၣ်ဒီးပအီၣ်ဘၣ်အါ, ပမၤမ့ၢ်စၢ်ဒီးပအီၣ်ဘၣ်စှၤ, တဲဝဲဒၣ်. ဘျီညါခဲန့ၣ် အိၣ်အိၣ်တုၤဝဲလၢ နီၢ်ဘီထိၣ်ကီးဒီးကၠီထိၣ်သူန့ၣ် ဖိသၣ်ခွါမုၣ်ကနီၤဘျီဒုးတၢ်, ဝဲဘျီညါခဲန့ၣ် ဝဲနီၣ်ဘၣ်လိာ်သးက့ၤ, အဆၢကတီၢ်ဘၣ်လၢ ကဘၣ်ဖီကဘၣ်သၣ်ကဘၣ်ဟံးဖိကဘၣ်ဟံးဝၤယဲလီၤ. တဲဝဲဒၣ်အမိၢ်ပၢ်န့ၣ် ဒ်သိးဒီး နီၢ်ဘီထိၣ်ကီးန့ၣ်နီၤ, တဲဝဲဒၣ်တမ့ၢ်ဘၣ်မိၢ်ပၢ်ဧၢ, တဲဝဲဒၣ်သးဝဲဒုး သးမ့ၢ်ဘၣ်ကွၢ်လီၤသးသးခါအံၤန့ၣ် တဲဝဲဒၣ်, ဘၣ်ဒီးမ့မ့ၢ်သ့ၣ်မ့မ့ၢ်ဝၣ်ဒုး သးဘၣ်သၣ်သးဘၣ်ဖီတက့ၢ်မး, ဒ်သိးဒီး နအီၣ်ဒီးပာ်န့ၢ်သးတဂၤန့ၣ်မး, ဒီးနက့ၤလူၤဃုစးကွၢ်မး, မ့ၢ်အတၢ်ပျီတၢ်လီၢ် အပျီတၢ်ကျဲ အမ့ၢ်ကလဲၤဖဲလဲၣ်ကလဲၤဖဲလဲၣ်, တၢ်ဆၢကတီၢ်ခါဖျါခီဒုး မၤသးထံဖိကီၢ်ဖိသ့ၣ်တဘၣ်ဂီၢ်ဘၣ်, လၢန့ၣ်တပၤန့ၣ် ဘျီဒုးအမိၢ်ဒီးပၢ်တဲအီၤ ပှၤပဟဲအိၣ်တၢ်ဒုးနံၣ်ယံာ်လါယံာ်လံ, န့ၢ်အီၤတၢ်နံၣ် 10 10 ဘျဲၣ်လၢ 20 ထီၣ်ဘျီဒုး, ပက့ၤသ့ၣ်ပက့ၤတဘှ့ၣ်ဘၣ်လၢ ဒ်သိးလၢန့ၣ်တပၤလၢသူမှဲဝါပၤဒုးတၢ်အိၣ်ထီၣ် တၢ်ဆှုၣ်မဲာ်တၢ်ကဲနၤ တၢ်အ့ၣ်တၢ်စူၣ်လီၤ. နကနၣ်ဝဲလၢတၢ်သီၣ်တၢ်သဲန့ၣ် တဲဝဲဒၣ်, ကျိသီၣ်ဝါသီၣ်ကိးမုၢ်နံၤလီၤ. ပှၤတၢ်ဆၢကတီၢ်န့ၣ်ဒုး ပှၤမၤတဘၣ်ဒံးဘၣ်နၤ ဒ်သိးဒီး ကၠီထိၣ်သူအီၤဒုး ကၠီထိၣ်သူအီၤဒုး ပှၤ အဝဲနီၣ်ဘၣ်ဝဲဒၣ်တခွါမုၣ်နီၢ်ထိၣ်ကီးလံက့ၤ, ဝဲနီၣ်ဘၣ်ဝဲတခွါမုၣ်နီၢ်ထိၣ်ကီးန့ၣ်, တၢ်အံၤတခွါမုၣ်မၢလီၤယၤ ဒုးတၢ်ဆၢကတီၢ်ဒုးဘၣ်ထီၣ်လံ, လၢကဘၣ်ဖီဘၣ်သၣ် လၢကဘၣ်ချံဘၣ်စၢၤဒုး တၢ်ဆၢကတီၢ်ဒုးဘၣ်လံ, မ့ၢ်အိၣ်တၢ်လီၢ်ဒုး ဖဲလဲၣ်တီၤဖဲလဲၣ်တီၤဒုးသ့ၣ်ညါဘၣ်. ဒ်သိးဒီးကၠီဘီ ကၠီထိၣ်သူန့ၣ်ဘၣ်ဒီး အဘျီညါခဲန့ၣ် တုၤမ့ၢ်လၢအဖိသၣ်ခွါလီၤဒုး အဝဲတၢ်ကအိၣ်တၢ်ကယၢၤထီၣ်လံက့ၤ, အမိၢ်ပၢ်ဒီးဖံးသ့မၤသ့နၤ ဘျီညါခဲန့ၣ် အိၣ်ဒၣ်ဒီး အပျဲၢ်ဖိပျဲၢ်လံၤန့ၣ် အိၣ်ညီတဂၤခံဂၤသၢဂၤက့ၤနီၤ, အပျဲၢ်လၢဟးဖံးဟးမၤဟးကူၣ်ဟးကၢ်န့ၣ်နီၤ, ဒ်သိးဒီး ကၠီထိၣ်သူန့ၣ်တဲဝဲဒၣ် ပှၤကညီတဂၤလၢ်လၢ်လၢအဝဲန့ၣ် တမ့ၢ်လၢဖံးအီၣ်မၤအီၣ်ဘၣ်နီၤ, ဘၣ်ဃးလၢဟးကူၣ်ပနံာ်ဟးကူၣ်တၢ်ကၤလီၤနီၤ, ကလၢညါန့ၣ် အဝဲမၤတၢ်လၢ ဒ်သိးဟးဝံဆါလၢ ဟးဝံဆါလ့ ဟးထီၣ်မီခိ ဟးမူကျီၢ် ဟးမူမနၢ်အါမးဒ်ဧါ ဟးမၤသ့ၣ်ဟးမၤဝၣ်ဒ် အမၤကိးပနံာ်တၢ်မၤဒ် အမၤကိးပနံာ်တၢ်မၤတၢ်, ဝဲဝဲအိၣ်ဂၢၢ်အိၣ်ကျၢၤတလိၣ်လိၣ်လီၤဒီး ကိးပနံာ်ပာ်လီၤလၢ မ့မ့ၢ်အမၤနံၤကၢ်လီၤဒီး အဝဲဘၣ်ဖီၣ်ဝဲစရီမနုၤသ့ၣ်နီၤ, ပှၤကညီဒီးဒ်သိးဒီးကၠီထိၣ်သူဂီၢ် ပှၤကညီလၢခိၣ်နူာ်ဖျဲးခိၣ်နူာ်ချ့လီၤနီၤ. မၤသးဝဲမၤတၢ်လၢကိးပနံာ်တၢ်မၤလီၤဒီး ဝဲစ့အိၣ်က့ၤနီၤ, ဝဲအိၣ်ဒၣ်ဒီးပျဲၢ်သ့ၣ်တဂၤခံဂၤ, ပှၤ ဘျီညါခဲန့ၣ် အဝဲန့ၣ် တၢ်ဝ့ၢ်ဝီၤန့ၣ် ဟးဃၣ်တရံးဝဲဒၣ်ဒ်သိးဒီး ဝဲပီတကိးဒီး ကိးပနံာ်အီၤဒီးအိၣ်လၢယိၤကီၢ်ဘၣ်, ဒ်အဝဲယိၤကီၢ်ပှၤလဲၤမၤအီၣ်သ့ၣ်လၢန့ၣ်အါဒီး အဝဲဟးကးတရီးဝဲဒၣ်န့ၣ်နီၤ, တၢ်ကလီၤန့ၣ်ကီး အါဒုအါဂၤန့ၣ် ပှၤကညီပာ်န့ၣ်နီၤ, တမ့ၢ်လၢယိၤခဲလၢာ်ယဲဘၣ်နီၤ. ပှၤကညီသ့ၣ်လဲၤကဲန့ၢ်ဝဲဒၣ်ယိၤပျဲၢ်အိၣ်ယဲနီၤ, ယိၤကီၢ်ဒီးဝဲလီၤမၤသ့ၣ်လၢ ကညီကီၢ်ပၤန့ၣ်နီၤ. ဘၣ်ဃးဒီးလၢပှၢ်ဒိၣ်ပှၢ်ထီကျါန့ၣ် ပှၤကိၢ်သ့ၣ်ဒိၣ်ကိၢ်သ့ၣ်ထီန့ၣ်လၢ ဒ်တအိၣ်လၢၤဘၣ်, ပှၢ်ဒိၣ်ပှၢ်ထီသ့ၣ်အိၣ်လၢ ကါလဲၤတသ့မတၤတသ့ဘၣ်ကျါန့ၣ်နီၤ. သ့ၣ်ဒိၣ်သ့ၣ်ထီအိၣ်ဝဲလၢကါလဲၤတသ့ဘၣ် ကဆီလဲၤတသ့လၢၤဘၣ်န့ၣ်နီၤ. တဘျီန့ၣ်ပှၤ ဒ်သိးဒီးကၠီထိၣ်သူန့ၣ် ဟးဃုစးဝဲဒၣ်တခွါမုၣ်န့ၣ် တထီဘၣ်တထီ, တတီၤဘၣ်တတီၤ, တနံၣ်ဘၣ်တနံၣ်န့ၣ်, ပှၤဟးဃုစးဝဲတဘၣ်ဘၣ်, ပှၤဃုစးဝဲတဘၣ်ဘၣ်လီၤဒီး ဝဲက့ၤတဲဘၣ်အမါ, အမါဝဲလၢ sorry, က့ၤတဲဘၣ်အမိၢ်ဒီးပၢ်န့ၣ်, နမိၢ်ဒီးပၢ်ဧၢ, တဲဘၣ်ဃးဒီးလၢနအီၣ်ဒံးနအီၣ်ဒီန့ၢ်ယၤတဂၤန့ၣ် ယတခွါမုၣ်တဂၤန့ၣ် ခါဒီး ယဟးဃုတဘၣ်ဘၣ်, ယဟးစးခွ့ၣ်စးခိၣ်တၢ်ဒီးတၢ်ယိၤကီၢ်ဃီဒုးဖးလဲၢ်ညါ ယတဲလဲၤအိၣ်လၢယိၤကီၢ်မးဖဲလဲၣ်တပၤလဲၣ်ဒုးတသ့ၣ်ညါဘၣ်. မ့ၢ်အိၣ်ဒၣ်န့ၣ် တၢ်တၢ်ဘိဃီဒီးအါဘိယံၤ, တဲတၢ်ဘိမဲာ်လး တၢ်ဘိမဲာ်တၢ် တၢ်ဘိမဲာ်ဆီးနီၤ, အိၣ်ဝဲဒၣ်တဘျုးတၢ်ဘိညါ, ဘၣ်ဃးစးဝးတၢ်, မ့ၢ်အိၣ်ဒီးလၢကံၢ်မဲပၤဒီးတၢ်ဘိအိၣ်ဒီးတဘျုးဘိယံၤတဲဝဲ တၢ်ဟးဃုတၢ်ဒီး ဟးဃုဖး, ဟးဃုညါခဲနၤ, တၢ်ဟးဃုဒီးဟးဃုတဘၣ်ဘၣ်. အပၢ်တဲအီၤ မ့ၢ်ကန့ၣ်န့ၣ် ယကဆဲးန့ၢ်ကသံၣ်တတိၢ်, အပၢ်ဆဲးန့ၢ်ကသံၣ်တတိၢ်နၤ, ကၠီထိၣ်သူဒီး, တၢ်လၢကၠီထိၣ်သူဒီး ယူၤကဘၣ်သ့ဝဲသၢ, အပၢ်တဲအီၤ ခါန့ၣ် ပၢ်ကဆဲးန့ၢ်နကသံၣ်တတိၢ်န့ၣ် နကဘၣ်လိၣ်လိာ်သးလၢထိၣ်သူန့ၣ် နကဘၣ်ဟးဆှၣ်ဝဲထံ ဟးဆှၣ်ကီၢ်, ယိၤကီၢ်ဒီဘ့ၣ်န့ၣ် နဟးဆှၣ်ဝဲ မ့ၢ်နဟးလၢခီၣ်ဒီး အိၣ်ဒီးပလံၤ အိၣ်ဒီးယ့သးဒီး ဘၣ်ဘၣ်ပလံၤယ့သးကဖီၣ်နၤ, တဲဝဲ နကဘၣ်လိၣ်သးလၢထိၣ်သူန့ၣ် နကဘၣ်ဟးဆှၣ်ထံဟးဆှၣ်ကီၢ်န့ၣ် ဘၣ်ဘၣ်နခွါမုၣ်န့ၣ် အဝဲမ့ၢ်ထံၣ်ဘၣ်ဖုးနတီၤန့ၣ် အဝဲကကိးကၠိကြီနၤသ့ သ့ၣ်နီၣ်မ့ၢ်က့ဒီး နဟးအီၤဒီးဟးအီၤမ့ၢ်ထီက့ၤ, နဟးမ့ၢ်တထီဘၣ်ဒီး ပှၤအါသုအါဂၤ ပှၤလၢကစၢၢ်ကျါဒီး အိၣ်ဒီးကျိဘိ အိၣ်ဒီးသ့ၣ်နၤ အိၣ်ဒီးချံအိၣ်ဒီးပျၢ်, ပှၤကခးသံဘၣ်ဖုးနၤ. ဘၣ်ကိၢ်ဝဲလဲၣ် ပၢ်တၢ်တဒူၣ်န့ၣ် တဲဝဲဒၣ်, အိၣ်ပာ်လၢနဖိခွါထၢၣ်ပူၤလၢာ်လံ တၢ်ကူၣ်တၢ်တ့သ့ၣ်တဖၣ်န့ၣ် တဲဝဲ. တဘျီန့ၣ် အပၢ်န့ၣ် ဆဲးန့ၢ်ဝဲဒၣ်ကသံၣ်တတိၢ်န့ၣ် ဆဲးန့ၢ်ဝဲဒၣ်ကသံၣ်န့ၣ်သၢတိၢ် တဲဝဲဒၣ်, ဆဲးဝဲဒၣ် အစုညါသးခံပၤဒီး ခိၣ်သၣ်ဃံန့ၣ်တတိၢ် အစုညါသးန့ၣ်တပၤတတိၢ် အပၢ်ဆဲးန့ၢ်ဝံၤဘျီဒီး အိၣ်ဝဲဒၣ်ပှဲၤနံၤပှဲၤသီလဲၣ်, တဲဒၣ်တမ့ၢ်ဘၣ်, ပၢ်ဧၢ ဘျီညါခဲဒီး သးကလဲၤဃုကွၢ်က့ၤသးတခွါမုၣ် နီၣ်ထိၣ်ကိးတထံၣ်, သးလီၤဖးတၢ်ဒီးယံာ်လံမး, အတၢ်ဝၤအိၣ်လံဧါဒီး ဘျီဝဲဒီးသးဃုအီၤမ့ၢ်တဘၣ်ဘၣ်ဒီးဘၣ်ဒီး သးကဘၣ်ဟံးဖျိးဖိဟံးဖျိးမါလီၤ. သးမ့ၢ်တဟံးဖိသးမ့ၢ်တဟံးမါဘၣ်ဒီး ယံာ်ထီၣ်ယံာ်ထီၣ်ဒီးဘၣ်ဒီး သးကမံတုၤသးကပှၢ်ဂီၤလီၤ. ပၢ်ဧၢ အမိၢ်ဒီးပၢ်တဲအီၤ တမ့ၢ်ဘၣ်ဖိခွါဧၢ, လိၤလိၤနကဟံးဖိနကဟံးမါဒီး နဟးဃုအီၤနတခွါမုၣ်တၢ်လၢအဘျဲးမးလီၤ. ခဲကီးဒီး နမ့ၢ်န့ၢ်ဖုးနဖိနမါလၢ အဃၣ်ဃိဃၣ်ကၢန့ၣ် ကကဲထီၣ်န့ၢ်ပှၤတၢ်ကိၢ်တၢ်ဂီၤ, ကကဲထီၣ်န့ၢ်ပှၤတၢ်ကိၢ်အ့ၣ်လးဆါ ပၢ်တဲအီၤ, အမိၢ်ဒီးတဲအီၤဒ်န့ၣ်က့ၤ တဘျီညါခဲန့ၣ် ပှၤဘၣ်ဃးလၢနီၢ်ဘီထိၣ်ကိးဒီးကၠီထိၣ်သူန့ၣ်ဘၣ်ဒီး တုၤမ့ၢ်လၢပှၤကညီကန့ၣ်ဘျီဒီး ဘၣ်ဒီးပှၤလၢညါတခ့န့ၣ် ဝဲကၠူမိၢ်ကၠူပၢ်ယဲနီၤ, မ့ၢ်ဘၣ်ပှၤခါတခ့ဒီး ဟဲ အမိၢ်မ့ၢ်တဲမၤတၢ်ဂၤန့ၣ်ထံၣ်, ပှၤကန့ၣ်မၤကဲဘၣ်မၤလၢပကစၢ်ဘၣ်သးဒုး အသးပှၢ်လံဒီးမိၢ်, ပတဲန့ၣ်အိၣ်ယဲနီၤ, အပိာ်ခွါနာ်က့မၤလၢကစၢ်သးယဲလီၤနီၤ မ့မ့ၢ်မၤလၢကစၢ်မိၣ်သးဃီဒီး အဝဲန့ၣ် တၢ်တဲပိၢ်တၢ်တဲအါတအိၣ်ဘၣ်နီၤ, မ့ၢ်ပှၤခါတၢ်မၤလၢကစၢ်သးလဲၣ်လဲၣ်လီၤ, မိၢ်ပၢ်တဲတကနၣ်, ပုၢ်ဝဲၢ်တဲတကနၣ်ဘၣ်, မၤလၢကစၢ်သးအိၣ်လၢကစၢ်သးလီၤနီၤ. ဘၣ်ဘၣ်မုၢ်ဖးဖီမုၢ်သ့ၣ်တမံၤန့ၣ်ဘၣ်အိၣ်လီၤ, မ့မ့ၢ်ခ့ခါန့ၣ် ဟးလိဟးလိတဲဒီနံၤသ့ၣ်ဒီနၤသ့ၣ်အိၣ်နီၤ. လၢမုၢ်ဝါထီၣ်ဘျီဒီး တုၤလၢမုၢ်ထူၣ်အမံၤတဂဲၤထဲဘၣ်န့ၣ် အိၣ်ပှၤဂၤပှၤဂၤဒီးသ့ၣ်ညါဘၣ်နီၤ. ဝဲန့ၣ် တဲဒီးအဒိလီၤ, တၢ်လၢအိၣ်ဒီးတအိၣ်ဘၣ်နီၤ, ပတဲဒီးအဒိ တဲလၢညါခါန့ၣ် ပှၤကညီလၢညါတမံၤကၠီန့ၣ် ဘၣ်ဃးလၢညါန့ၣ် ကၠူမိၢ်ကၠူပၢ်နီၤ. ပှၤကညီလၢအကၠူမိၢ်ကၠူပၢ်န့ၣ် တဲဒၣ်တခီတဘျီန့ၣ် တၢ်လဲၤထီၣ်လဲၤထီမ့ၢ်လီၤဘၣ်တၢ်ကီတၢ်ခဲသ့ၣ် အတၢ်ပူၤဖျဲးအီၤအိၣ်က့ၤနီၤ. တုၤမ့ၢ်လၢအပၢ်တဲအီၤ လဲၤကစၢ်ဃီ ဖိခွါဧၢ နဟးဃုဆှၣ်ကွၢ် ကိးလိၣ်ကိးလိၣ်မး ဘၣ်ဘၣ်လၢ နမ့ၢ်နခွါမုၣ်မ့ၢ်အိၣ်ဘၣ်ဖုးတလိၣ်လိၣ်ဒီး နကထံၣ်ဘၣ်ဖုးအီၤကတကိးကၠိကရီနၤ. ပမ့ၢ်ဘၣ်တဲဒ်သိးလၢ အတခွါမုၣ်နီၢ်ဘီထိၣ်ကိးတပၤဒီး နီၢ်ဘီထိၣ်ကိးတပၤဒီး ပှၤတဲဝဲဒၣ်အမိၢ်ဒီးအပၢ်က့ၤနီၤ, တမ့ၢ်ဘၣ်မိၢ်ပၢ်ဧၢ, တဲဝဲဒၣ် က့ၤပိာ်ကၠိန့ၢ်ကွၢ်သးမး, မၤတၢ်ပျီဟံၣ်ပျီဃီလၢယၤ မ့ၢ်အိၣ်ဒံးဖဲအလီၢ်လီၢ်ဒီးပဟးထီၣ်ခါဒီး ဒီးပနီၢ်ဆံးဒံးက့ၤ, တဲဝဲဒၣ်ပသးဝဲဒီးသးက့ၤတဘၣ်ဘၣ်. အမိၢ်အပၢ်တဲအီၤ တလိၣ်ဘၣ် ဖိမုၣ်ဧၢ, တၢ်လၢနတၢ်ဝံနတၢ်ကၠီန့ၣ် တလိၣ်ဟးဃုဘၣ်တုၤလၢအဆၢကတီၢ်မ့ၢ်ဘၣ်နၤဟဲပိာ်ကၠိနၤလီၤ. တၢ်လၢပကဲထီၣ်ပှၤကညီန့ၣ် ပတၢ်ဘူၣ်ပတၢ်ဝံန့ၣ် မ့ၢ်လီၤဘၣ်လီၤဒီးလီၤန့ၣ် တလိၣ်ဘၣ်လၢဟးဃုဝံဟးဃုကၠီဘၣ်. တုၤမ့ၢ်လၢမ့ၢ်လီၤဘၣ်လီၤန့ၣ် အဝဲဟဲအိၣ်နၤလီၤ. ခီဒီးဝဲကနၣ်ဝဲဒၣ်အမိၢ်ပၢ်ကလုၢ်ယဲလီၤနီၤ, ဝဲအိၣ်ဝဲတနံၤဘၣ်တနံၤ, တသီဘၣ်တသီနီၤ. ပ ပမ့ၢ်ဘၣ်တဲဒီးလၢ ကၠီထိၣ်သူဃီဒီး အပျဲၢ်န့ၣ်ခံဂၤနီၤ, အပျဲၢ်ခံဂၤန့ၣ် အပၢ်န့ၣ် ဆဲးန့ၢ်ဝဲဒၣ်သံၣ်န့ၣ် တဂၤတတိၢ်နီၤ, တဂၤတတိၢ်နာ်က့ တဲဝဲလိၣ်ထီၣ်သးလၢထိၣ်န့ၣ်လီၤနီၤ, လိၣ်သးလၢထိၣ်သူန့ၣ်လီၤနီၤ, မ့ၢ်ခဲန့ၣ် ပှၤ ကၠီဘီထိၣ်သူန့ၣ် ယူၤထီၣ်ဝဲဒၣ်လၢတၢ်ဖီန့ၣ်နီၤ, ယူၤဝဲဒၣ်ဆှၣ်တရံးအါလၢ ယိၤကီၢ်ပၤန့ၣ် ဆှၣ်ဝဲဒၣ် ဆှၣ်ထီၣ်ဝဲစးထီၣ်လၢ သိမွဲခံမနုၤန့ၣ်နီၤ, ဟးက့ၤလီၤစီၤ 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 ဘၣ်ဃးကဝးတးတဘ့ၣ်န့ၣ်နီၤ, ပှၤ ဆှၣ်ဝဲကဝးတးတဘ့ၣ်ဒီး တတကုၤဒံးဘၣ်, ပှၤယတခွါမုၣ်ဒီးမၤအိၣ်ဖဲလဲၣ်ပာ်လဲၣ်, ဝဲက့ၤကဒါထီၣ်လၢ အဝဲဒၣ် န့ၣ်ဒီးလၢမဲၢ်ကီၢ်ခီတပၤလၢဖးဘၣ်ခိၣ်တပၤနီၤ, ပှၤဝဲဟးဆှၣ်ဝဲဒၣ်ကစၢၢ်ကျါန့ၣ် တတီၤဘၣ်တတီၤ တတီၤဘၣ်တတီၤဒီး ပှၤကညီဒုးအိၣ်ဖျိယလီၤနီၤ, ပှၤဝဲက့ၤကဒါဝဲမဲၢ်ကီၢ်ခီ ဝဲက့ၤကဒါလၢထံခုၣ်ပူၤအလီၤကဒါလၢ ပျၢၤပျုၢ်ကျါန့ၣ်နီၤ, ပှၤဟးဆှၣ် ဟးဆှၣ်ဆှၣ်က့ၤက့ၤဝဲလၢ တၢ်ယံၤအယီၤန့ၣ် ဘၣ်ဃးကဝးတးတဘ့ၣ်ဟးဆှၣ်ဒီးပှၤတလၢာ်ဘၣ်, တလၢာ်ဘၣ်ဒီးအိၣ်တီၢ်လၢထီၣ်စီၤယါတပၤလီၤနီၤ, အိၣ်တီၢ်လၢထီၣ်စီၤယါတပၤဒီး ဘၣ်က့ၤလီၤဃုာ်လၢထီၣ်စီၤယါတပၤလၢသိမွဲဘိဒီးလၢသိမွဲသိမွဲဒ်မး, သးတခွါဒီးကဘၣ်ဒီးသးဆိကမိၣ်ဒီး ဟဲအိၣ်ဒီးသိမွဲဒီးတမ့ၢ်လၢအယံၤဘၣ် ဘျီညါခဲန့ၣ် အဝဲဟးက့ၤဆှၣ်တရံးအီၤလၢထီၣ်စီၤယါတပၤတဲဝဲဒၣ်, ဟးက့ၤလၢထီၣ်စီၤယါတပၤလီၤဒီးတၢ် ဟးက့ၤဘၣ်န့ၢ်အီၤလၢ အတခွါမုၣ်န့ၣ်ဘၣ်လၢ အဝဲအိၣ်ဒၣ်လၢဃုာ်ပူၤန့ၣ်နီၤ, အိၣ်ဝဲလၢဃုာ်ပူၤန့ၣ် အဝဲကိးဝဲဒၣ်ဘုန့ၣ်နီၤ, ကိးဝဲဒၣ်လၢ အဃုာ်ကျါပူၤန့ၣ် တၢ်ကိၢ်ပှံၢ်န့ၣ် ကလံၤဟဲပျၢ်ကသုၣ်ကသုၣ်နီၤ, ကလံၤဟဲကသုၣ်ကသုၣ်န့ၣ် တဲဝဲဒၣ်ဘၣ်ဃးဒီးလၢ ဒ်သိးဒီး ကၠီထိၣ်သူန့ၣ် အဝဲယူၤလၢတၢ်ဖးဖီလီၤဒီး အဒုးကီၤလီၤလဲၤဘၣ်လၢ အဝဲကိးဘုန့ၣ်နီၤ, အဝဲကွၢ်မတၤဒုလဲၣ် ဒုးကီၤလီၤလဲၤလိာ်မးကဘီယူၤဧါ မးကၠီၤကပ့ၤဧါ, ဘျီန့ၣ် အဝဲမီၢ်ထီၣ်ဝဲဒၣ်ခိၣ်န့ၣ် တၢ်န့ၣ်ယခွါကၠီထိၣ်သူမး ဘျီဒုးကၠီထိၣ်သူဒီးတၢ်ပှၤအါပှၤဂီၢ်ပှၤ အါပှၤဂီၢ်ဒ်သိးဂၤဒူဂၤတဝီအါဖျၢၣ်လၢအဝဲတသ့ၣ်ညါဘၣ်, တကွၢ်သ့ၣ်ညါလၢတခွါမုၣ်ယဲၢ်ဘၣ် ကွၢ်ကၠိလီၤတၢ်န့ၣ်နီၤ, တၢ်ဒ်သိးဒီးနီၢ်ဘီထိၣ်ကီးန့ၣ် အဝဲဒိထီၣ်ဝဲဒၣ်လၢထါတဖျၢၣ်နီၤ, ကၠီထိၣ်သူဧၢ, ယူၤဝ့ၤဝီၤ ယူၤဝ့ၤဝီၤသူတကၠီၢ်လီၤတဲဝဲဒၣ် ယူၤဝ့ၤဝီၤသူတကၠီၢ်လီၤ, သ့ၣ်ထီအိၣ်လၢယိၤကီၢ်တခီ တဲဝဲဒၣ် သ့ၣ်ကၠီထိၣ်သူယူၤတကၠီၢ်လီၤ, သ့ၣ်ထီအိၣ်လၢယိၤကီၢ်တခီ, နမ့ၢ်ကၠီၢ်လီၤန့ၣ် ကၠီၢ်လီၤလၢယိၤကီၢ်တခီ တဲဝဲဒၣ်. ပှၤဝဲဒိဝဲဒၣ်န့ၣ် တထံၣ် တထံၣ်ဘျီဒုးတၢ်, ဝဲဒိဒီးဝဲဒၣ်တထံၣ်နီၤ, ဝဲဒိဝဲဒၣ်ဖဲတၢ်တထံၣ်န့ၣ် ကၠီထိၣ်သူန့ၣ် ဝဲနၢ်ဟူဒုးနၢ်ဟူဝဲနၤ ကနၣ်တဆၢဘၣ်နီၤ. ဘျီန့ၣ် ဝဲဒိဝဲဒၣ်တထံၣ်ဒီးနီၤ, ထိၣ်သူဧၢ, နယူၤကျ့ကျူတကၠီၢ်လီၤ, ကၠီၢ်လီၤအဲၣ်, ဒီးသ့ၣ်ထီသ့ၣ်ထီလၢယိၤကီၢ်တခီ တဲဝဲ. ဘျီညါခဲန့ၣ် ကၠီထိၣ်သူကနၣ်ဝဲအ့ၣ် ဟ့ၣ်နၤပှၤဒိထါတဂၤ, လီၤတိၢ်လီၤဆီလီၤတိၢ်လီၤလးဒိၣ်လဲၣ်နၤ ဘျီန့ၣ်တုၤမ့ၢ်လၢ ကၠီထိၣ်သူန့ၣ် ကနၣ်ထံထီၣ်တၢ်ဘျီဒုး, တၢ်ဒ်သိးဒီးနီၢ်ဘီထိၣ်ကီးန့ၣ် ဝဲဒိဒီးဝဲဒၣ်တထံၣ်နီၤ, ထိၣ်သူဧၢ, နယူၤဝ့ၤဝီၤ, ယူၤဝ့ၤဝီၤတကၠီၢ်လီၤ, ကၠီၢ်လီၤအဲၣ်ဒီးသ့ၣ်ထီသ့ၣ်ထီအိၣ်လၢယိၤကီၢ်တခီ တဲဝဲဒၣ်. ဘၣ်ဃးလၢပယီၤကီၢ်န့ၣ် သ့ၣ်ထီတအိၣ်လၢၤဘၣ်, သ့ၣ်ထီန့ၣ်အိၣ်က့ၤလၢယိၤကီၢ်လီၤ တဲဝဲဒၣ်. ပှၢ်တဘျီညါခဲန့ၣ် ဒ်သိးဒီးကၠီထိၣ်သူန့ၣ် ဟးက့ၤဟၢလီၤသးလီၤဖုၣ်လီၤဖုၣ်လီၤနီၤ, လီၤဖုၣ်လီၤဖုၣ်ဘျီန့ၣ်တၢ် ဘူးထီၣ်လၢ အတခွါမုၣ် ဘူးထီၣ်လၢတခွါမုၣ်ခိၣ်ဒီလၢဒုးတၢ်, ဒ်သိးဒီးနီၢ်ဘီထိၣ်ကီးန့ၣ် ဝဲမၤတၢ်ဒီးဝဲဒၣ်တထံၣ်, ထိၣ်သူဧၢ, နယူၤဝ့ၤဝီၤ, ယူၤဝ့ၤဝီၤသူတကၠီၢ်လီၤ, ကၠီၢ်လီၤအဲၣ် ဒီးသ့ၣ်ထီသ့ၣ်ထီအိၣ်လၢယိၤကီၢ်တခီ တဲဝဲဒၣ်. ဘျီန့ၣ်အခဲန့ၣ် ကၠီထိၣ်သူန့ၣ် ဝဲကနၣ်ပှၤကလုၢ်တဂၤလၢလီၤဂာ်မးလၢ ယတခွါမုၣ်နီၢ်ဘီထိၣ်ကီးလဲၣ်. ဘျီန့ၣ် ဝဲဟၢလီၤသးဝဲဒၣ်အတကိးခံဂၤနီၤ အိၣ်ဝဲဒၣ်သၢဂၤန့ၣ်ဒီး ဝဲဟၢလီၤ ဟၢလီၤ ဟၢလီၤတုၤဝဲဒၣ်လၢဝဲကၠီၢ်လီၤဝဲဒၣ်န့ၣ်နီၤ, ဝဲကၠီၢ်လီၤလၢဝဲထိၣ်လိၣ်ကဲထီၣ်သးလၢပှၤကညီန့ၣ်နီၤ, ဝဲထိၣ်လိၣ်ကဲထီၣ်သးလၢပှၤကညီလီၤဒုးတၢ်, အဝဲကးဝဲခွါမုၣ်ဧၢ, မ့ၢ်နအိၣ်တၢ်လီၢ်တၢ်ကျဲဖဲလဲၣ်. ပှၤတၢ်ဆၢကတီၢ်ဖဲန့ၣ်အခါ ဖဲဟးတဖးလီၤသးခါဒုးနီၢ်ဆံးဒံးနၤနီၤ, ဟးဖးလီၤသးခါဒုးနီၢ်ဆံးဒံး, တုၤမ့ၢ်လၢဒိၣ်တုာ်ခိၣ်ပှဲၤမုၣ်ကနီၤဖိသၣ်ခွါလီၤဒုး, ကွၢ်လီၤသးဒုးတယာ်လီၤသးတအဲၣ်ဘၣ်ယံၤဘၣ်နီၤ ပှၤကွၢ်လီၤသးဒုးတယာ်လီၤသးတအဲၣ်ဘၣ်ဘၣ်. ဘျီညါခဲန့ၣ် ဝဲကးဝဲဒၣ်, ခွါမုၣ်ဧၢ, တၢ်တနံၤညါနကိးမးဘုတဂၤ, သးကိးဘုတဂၤလီၤ တဲဝဲဒၣ်, သးမိၢ်ဒီးသးပၢ်န့ၣ် တဟဲဘၣ်တၢ်တနံၤညါဒီး, အတၢ်လဲၤကိးန့ၢ်ဒီးကိးန့ၢ်ကၣ်ပှၤကညီ တဲသးဝဲဒီးသးဟဲတဂၤလီၤ တၢ်တနံၤညါန့ၣ် သးဆိကမိၣ်သးဟဲကိးလီၤဘုခံ လၢဂီၤခဲတဂီၤမး ပှၤကဟဲကိးကျ ကျၢၤက့ၤသးတၢ် တဲဝဲ. ဒီးဘျီန့ၣ် ပှၤကၠီထိၣ်သူန့ၣ် ကးကးဝဲဒၣ်လၢညါခါန့ၣ် နအိၣ်ခီၣ်ထံးခီၣ်ဘိဖဲလဲၣ်, ကၠီထိၣ်သူကးအီၤ, တဲဒၣ်လၢညါခါန့ၣ်မး နီၢ်ဘီထိၣ်ကွၢ်န့ၣ်တဲအီၤ လၢညါခါန့ၣ် ယမိၢ်ယပၢ်န့ၣ်အိၣ်ယံၤယၤလၢ ဘၣ်ဃးလၢအိၣ်ဒီးလၢ ဘီလၢဖးအါတပၤန့ၣ်ညါ တဲဝဲဒၣ်. အီ နအိၣ်လၢန့ၣ်ခီ နပှၤကိးယဲနမံၤနသၣ်နမိၢ်မံၤပၢ်မံၤယါလဲၣ် တဲဝဲ. တဘျီန့ၣ် နီၢ်ဘီထိၣ်ကွၢ်ဒီးတဲပျးဝဲဒၣ်န့ၣ် တဲပျးဝံၤဘျီဒီး ဝဲကးဝဲဒၣ်န့ၣ်ဝဲဒၣ်မး ခွါ နဟးဝ့ၤဝီၤဒၣ်ဒီး မ့ၢ်နမံၤနသၣ်ယါလဲၣ်, ယမိၣ်သးသ့ၣ်ညါယါလၢနမံၤနသၣ်, နသ့ၣ်ညါယမံၤဝံၤဘျီဒီး ယမိၣ်သးသ့ၣ်ညါက့ၤနမံၤယဲလီၤ တဲဝဲဒၣ်. ပကဲထီၣ်ပှၤကညီဖိဒီး နီၢ်နီၢ်ဒီး ပလဲၤလီၤဟံၣ်ပအီၣ်လီၤမ့ၤဒီး ပဘၣ်သ့ၣ်ညါလိာ်သးမံၤလီၤ တဲဝဲ. တဲဝဲဒၣ်လၢညါခါန့ၣ် စးထီၣ်မ့ၢ်လၢယနီၢ်ဆံးခါန့ၣ် ယမိၢ်ယပၢ်ကိးယၤလၢကၠီထိၣ်သူ, ကၠီဘီထိၣ်သူလီၤမး တဲဝဲဒၣ်. သးဝဲန့ၣ် ကၠီဘီထိၣ်သူ, တၢ်မ့ၢ်သးသးဟးတၢ်န့ၣ် သးဟးဃုက့ၤသးတခွါမုၣ် နီၢ်ဘီထိၣ်ကွၢ် တဲဝဲ. သးဟးတၢ်ဒုး အနံၤနံၤကၠီအနၤနၤကၠီလံ, သးဟးတၢ်ယသးလီၤဘှံးထီၣ်လံက့လီၤ တဲဝဲဒၣ်. မ့မ့ၢ်က့လၢ အတခွါမုၣ်နီၢ်ဘီထိၣ်ကွၢ်တဲ မ့မ့ၢ်က့လၢ ယတခွါကၠီဘီထိၣ်သူဒီး မ့မ့ၢ်က့လၢနၤဒီး ဘျီညါခဲဒီး ယတၢ်ဝံတၢ်ကၠီဒီး ဟဲတုၤအိၣ်ယၤလံ. တဘျီညါခဲန့ၣ်တၢ် တုၤမ့ၢ်လၢဝဲကိးလီၤမိၢ်မံၤအပၢ်မံၤအပုၢ်မံၤအဝဲၢ်မံၤ ခီခံခီယၢ်ပာ်ဘျီဒုးတၢ် တဲဝဲဒၣ်, တဘျီညါခဲဒုး ပထံၣ်တိၢ်နီၣ်လိာ်သးလံ, ဟးဃုက့ၤနၤဒုးဘၣ်လံ, ခွါမုၣ်, ကဲ, ကန့ၣ်ပက့ၤထီၣ်လၢဒဲပူၤခီ, တဲပက့ၤအိၣ်ဘှံးအိၣ်သါ, ဘျီန့ၣ်က့ၤထီၣ်ဝဲလၢဒဲပူၤန့ၣ်နီၤ, က့ၤထီၣ်လၢဒဲပူၤတၢ် ဘ့ထီၣ်ဝဲဒီးဒံသၣ်ဒီးဝၢ်လီၤဝဲဒၣ်ဒီး ဃါလီၤဝဲဒၣ်ဒီး တၢ်နမူတၢ်နသးဖီဃဲဒီးနီၢ်ကဝီၤဒီးမိၢ်ဂ့ၤမိၢ်ရၤန့ၣ် အီၣ်တကိးဝဲဒၣ်န့ၣ်, အီၣ်တဲ, အီၣ်တဲ, ပှၤအီၣ်ဒံသၣ်ဒုးဝံၤလံ, တဘၣ်ဖီမ့ၤဖီထံယဲၢ်လီၤဒီး လီၤဘဲလၢမ့ၤခီ ဒီးမ့ၢ်ဘၣ်ဖီဃီတဖီယါ, တဲဝဲဒၣ်လၢသးဃုာ်ဃၢၤန့ၣ် သးပၢ်ဆဲးဖးန့ၣ်ဒီးသးတထုက့ၤ, တနၢ်မ့ၢ်က့ၤဒီးသးတလဲၤကွၢ်ဒံးဘၣ်, မ့မ့ၢ်ထုန့ၣ်ဘၣ်ဘျီတဘၣ်, လံၣ်ဖိဃဲဖိ ခံဒုသၢဒု, ဒီးကၠီဘီထိၣ်သူန့ၣ် တဲအီၤလဲၤကွၢ်ကွၢ်မး, ခွါမုၣ်သးကဖီပာ်စၢၤမဲာ်ဒံး, သးမ့ၢ်တဖီနာ်က့ဒီး သးမၢသးပျဲၢ်ခံဂၤဖီဒံး, ဒီးပျဲၢ်ခံဂၤန့ၣ် တဲဝဲဟ့ၣ်လိၣ်ဝဲလဲၣ်, မ့ၢ်ဒုးပဖီသ့ဝဲသု, တဲပအီၣ်သ့ဒုးပဖီသ့ဝဲသု ဘျီန့ၣ်ကဲပျဲၢ်လဲၤဒၣ်ထံတဂၤ ဖီမ့ၤတဂၤတဲ, သးကမၤကဲထီၣ်မ့ၣ်အူထံၣ်, ကၠီဘီထိၣ်ကွၢ်န့ၣ်တၢ် မၤကဲထီၣ်ဝဲဒၣ်မ့ၣ်အူန့ၣ်, မၤကဲထီၣ်မ့ၣ်အူဒီးပျဲၢ်ခံဂၤန့ၣ်, လဲၤဒၣ်ထံတဂၤ သ့စုထီၣ်မ့ၤတဂၤန့ၣ်, မ့ၢ်ဘၣ်ဃးဒီးလၢ နီၢ်ဘီထိၣ်ကွၢ်ဒီးဝဲလဲၤကွၢ်ဝဲဒၣ်အထုန့ၣ်နီၤ တုၤမ့ၢ်လၢလဲၤကွၢ်ဝဲဒၣ်အထုလီၤဒီး တဲဝဲဒၣ်အထုန့ၣ် တၢ်ဘၣ်ညီလံၣ်တဒုခံဒုက့ၤ, ဟဲကတုၤတၢ်, ဃိဝဲဒၣ်ဃိဝဲဒၣ်ဝံၤလီၤဒီးတၢ် တဲဝဲဒၣ်ဘၣ်ဃးလၢလံၣ်ကဘၣ်ဖီတမတၤဒုလဲၣ်, နၤ, ခွါတဲဖီဒီးလူၢ်ဒီးဒံသ့ၣ်ဝံၤလီၤ, ဒီးလူၢ်ဒီးဒံမ့မ့ၢ်အလူၢ်ခ့သၣ်သ့ၣ်ဖီဝံၤ, မ့မ့ၢ်ဖီဒီးခုၣ်တံၢ်နွဲၣ်တံၢ်သ့ၣ်ဝံၤလီၤ, ခွါတဲ ဘျီန့ၣ်တၢ် ဝဲလဲၤမၤဝဲဒၣ်ခုၣ်တံၢ်န့ၣ်တလိၣ် နွဲၣ်တံၢ်န့ၣ်တလိၣ်နီၤ ဖီကျီဖီကျဲဝဲဒီးခုၣ်တံၢ်ဒီးနွဲၣ်တံၢ်ဒီး လူၢ်သၣ်တက့ဒီး ဒံသၣ်တက့ဒီး လူၢ်ခ့သၣ်တက့, ဖီထီၣ်ဝဲဒီးတၢ်ဒိးတၢ်လၣ်ဒီးဘၣ်ဃးတၢ်နမူတၢ်နသးဖီဃဲဒီးနီၢ်ကဝီၤ, ပှၤဖီထီၣ်ဝဲဝံၤဘျီဒီးတၢ် အီၣ်ဘၣ်တကိးန့ၣ် အီၣ်တဲ အီၣ်တဲမုၢ်ဘၣ် မုၢ်ဘၣ်လီၤဒီးတဲဝဲဒၣ်ဒ်သိးဒီး နီၢ်ဘီထိၣ်ကွၢ်န့ၣ် တဲဝဲဒၣ်မ့ၢ်ဘၣ်, ခွါဧၢ, တုၤမ့ၢ်လၢနဟဲလၢယအိၣ်တုၤဒီး နတလိၣ်ဘၣ်က့ၤလၢၤဘၣ်, နက့ၤဒီးလိၤလိၤလၢနကက့ၤဒီး နဘၣ်လဲၤတုၤလၢယမိၢ်တၢ်တုၤ ဒီးတဘၣ်တၢ်နီတမံၤဘၣ်, တဲကမိၣ်သးထံၣ်လိာ်သးဒီးနမိၢ်နပၢ်ယ့ၤ, ဒီးတထံၣ်ဘၣ်လိာ်သးဘၣ်ဒီးဖးယံာ်လံ, ဒီးမ့ၢ်လဲၤဒီးလဲၤ, ကတၢ်ဆၢကတီၢ်ဒီး နၣ်ရံၣ်ဘၣ်လၢမုၢ်ဘၣ်ထီၣ်လံ, တဲဝဲဘျီညါကဖဲလီၢ်ခံဒီးက့ၤဝဲလၢနီၢ်ဘီထိၣ်ကွၢ်အဒၢးန့ၣ်နီၤ, က့ၤဝဲလၢဒၢးတၢ်, ဒ်သိးဒီးနီၢ်ဘီထိၣ်ကွၢ်အမိၢ်အပၢ်ဃီဒီး ထံၣ်ထီၣ်ဝဲဒၣ် အဖိဒိၣ်ခွါဟဲန့ၣ်နီၤ, တမ့ၢ်ဘၣ်တဲ ဖိမုၣ်ဧၢ, နလဲၤန့ၢ်ယဲနသကိးခွါသၢဂၤအံၤဖဲလဲၣ် ဒီးမိၢ်ဒီးပၢ်ဧၢ, တဲနကွၢ်နီၣ်တဘၣ်လၢၤအီၤ, ဒီးကွၢ်နီၣ်ဘၣ်ယၤလဲၣ် မတၤတဂၤလဲၣ် အမိၢ်တဲအီၤ, အအံၤန့ၣ် တဲတၢ်တဂၤန့ၣ် တၢ်တခွါကၠီဘီထိၣ်သူတနီၣ်ဘၣ်လၢၤအီၤ, ဒီးတၢ်ဖိတၢ်ခွါထီၣ်ထံၣ်ဒီးမၤတၢ်ဒိၣ်တၢ်ဂ့ၤရၤလီၤ တဲဝဲ, ဒီးတၢ်ဖိဒိၣ်ခွါတဂၤဒီး ဒိၣ်တၢ်ဂ့ၤဂ့ၤဝါဝါမးလီၤ, လီၤအဲၣ်လီၤကွံလီၤဖုလဲၣ်မးလီၤ တဲဝဲ, ဘၣ်ပူၤဒီးဟဲနဟဲတုၤဘၣ် ခါဒုးနဟဲဘၣ်လံနီၤ ဒီးနဟဲဃုယၤဘၣ်လီၤ ဖိဒိၣ်ခွါတဲဝဲ, မုၢ်ဂၤဧၢ, တဲတၢ်ဟးဃုနၤလိၤလိၤကဘၣ်အံၤ ထီၣ်ဖျဲးညီလၢအနံၣ်ညါခဲ, တဲဝဲတၢ်ဘၣ်စၢၤအံၤန့ၣ်, သးပၢ်ဒီးသးမိၢ်မၢသး တၢ်ဟဲဃုသးတခွါမုၣ်န့ၣ် လိၤလိၤကဘၣ်အံၤန့ၣ်, သးဘၣ်ကိၢ် သးဟးဃးတဂၤဃီဒီးသးဟးတမုာ်ဘၣ်, သးတဲအသးတကွီၣ်တအိၣ်ဘၣ် သးဟဲကွဲဝဲဒၣ်သးပျဲၢ်ဖိခံဂၤက့ၤ တဲဝဲဒၣ်. တဲဝဲတုၤမ့ၢ်လၢ နဟဲထံၣ်လိာ်သးန့ၣ် တခွါမုၣ်လံ, အအံၤန့ၣ် ဒ်သိးဒီးတၢ်ဆၢကတီၢ်လၢ ညါခါပတဲ ဃ့ၢ်တဲဃီၣ်လိာ်သးဒီးနမိၢ်ဒီးနပၢ်န့ၣ်, နက့ၤတဲဘၣ်အီၤနမိၢ်နပၢ်န့ၣ် နကက့ၤဆံး နကက့ၤဆံးမီၢ်က့ၤလိဂီၤ က့ၤခဲမဟါ က့ၤခဲတဂီၤ, တဲဝဲဒၣ်မုၢ်ဂၤတဖါတံၢ်ဧၢ, တုၤမ့ၢ်လၢသးထံၣ်နတၢ်လီၢ်နတၢ်ကျဲကါအံၤဘျီဒုး, သးဆိကမိၣ်န့ၣ် သးကက့ၤညီမးလိဂီၤ သးကက့ၤတဲဘၣ်ဘၣ်သးမိၢ်သးပၢ်, မ့ၢ်ဝံၤဘျီဒုး ပမ့ၢ်ဘၣ်ဟဲအိၣ်ဃုာ်သ့ၣ် ပဟဲအိၣ်ဃုာ်သ့လီၤ. ဒ်သိးအမုၢ်ဂၤဖါတံၢ်တဲအီၤဒီး ကန့ၣ်ယါ ဖိဒိၣ်ခွါ, ဘျီညါခဲနအိၣ်ဝဲဒၣ်နအိၣ်တုၤဝဲလၢမုၢ်ဟါန့ၣ်နီၤ, မုၢ်ဟါဘျီဒုး ဆ့ၣ်နီၤတဲသကိးတၢ်တပျၢ်ဘျီဒုး မုၢ်ခံတုၤလၢ 8 နၣ်ရံၣ် 9 နၣ်ရံၣ်ဘျီဒုး နၤမံယၤမံ မံပၢၢ်တုၤလၢမုၢ်ဝါထီၣ်ဘျီဒုး, ဒ်သိးဒီးနီၢ်ဘီထူၣ်ကိးဒုးတၢ် တဲအီၤမ့ၢ်ဘၣ်ခွါဧၢ, လိၤလိၤနကက့ၤန့ၣ် လဲၤကိးစၢၤဝဲယဘုတၢ်ဝံၤမး ဒီးဘျီနီၢ်ဒုးမ့ၢ်အိၣ်ဝဲဒ်န့ၣ်ဒုးကဲ, တဲဝဲဒၣ်, ဖဲတုၤဒၣ်တခီဘျီဒီးဘၣ်လၢတၢ်ဖံးခါတၢ်မၤခါဒုး, ပမ့ၢ်ဖံးစၢၤမၤစၢၤနၤဒုးအဂ့ၤဒိၣ်ကတၢၢ်လီၤဒီးတဲဝဲ. တဘျီန့ၣ်တၢ် ဘိးထီၣ်ဒီးမ့ၢ်ဘိးထီၣ်ဒီးထံဒီးမုၢ်ဂၤဒီးဖါတံၢ်လွဲၢ်, ကိးဘၣ်တကိးဝဲဘုန့ၣ်နီၤ, ဘၣ်ဃးဒီးလၢတၢ်တနံၤဒီး လဲၤကိးဘၣ်တကိးဘုဒ်သိးဒီး လဲၤကိးနဲၣ်ဒီးတၢ်သ့ၣ်တဖၣ်ဒီး အကမၣ်သ့ၣ်တၢ်ဟဲကၣ်ဂီၢ်က့ၤနီၤ, ဒီးမုၣ်ကနီၤဖိသၣ်ခွါဒီဒူၣ်ဒီထၢန့ၣ်နီၤ, တနီၤနီၤဝဲတဲပၢ ခွါမုၣ်နီၢ်ဘီထူၣ်ကိးဧၢ, နလဲၤန့ၢ်နတကိးခွါတဂၤဖဲလဲၣ်, သးတကိးခွါတဂၤ မ့ၢ်ဒၣ်လၢသးတခွါလီၤ, တဲဝဲဒၣ်ပၢဒီးဝဲတဲနတခွါတဂၤ နတဟ့ၣ်ယၤအီၤဒိၣ်တၢ်ဂ့ၤမးဒီး, ပှၤကညီလၢပှၤဖိမုၣ်ဖိသ့ၣ်ဒိၣ်ထီၣ်သီမညီတဲလိၣ်တဲလိၣ်ကွဲယၤန့ၣ်အိၣ်က့ၤနီၤ, ပှၤတဲဝဲဒၣ်ကိးကိးဝဲဘုန့ၣ် တဲဝဲဒၣ် ပှၤမုၢ်ထူၣ်ဒီးကိးဝဲဝံၤညီက့ၤနီၤနီၤ, ပှၤဃုန့ၣ်ဃုတအ့ၣ်ဃုာ်ယံၤဘၣ် မ့ၢ်ဘၣ်တဲဒ်သိးဒ်လဲၣ် ဒ်သိးကၠီဘီထူၣ်သူန့ၣ်နီၤ, ကၠီဘီထူၣ်သူန့ၣ် ပှၤကညီလၢမၤတၢ်လီၤမၤတၢ်လၢ်ယဲလီၤနီၤ, ကိးဘုဖျၢၣ်ဖျၢၣ်ချ့ချ့ယဲလီၤ မၤတၢ်အီၤဒီးချ့ မၤတၢ်အီၤဒီးလီယဲလီၤနီၤ, တၢ်ကိးဝဲဖဲမုၢ်ထူၣ်န့ၣ်ဝံၤ ပှၤတဲမုၣ်ခွါမုၣ်နီၢ်ဘီထူၣ်ကိးဒီး နလဲၤကိးပတၢ်ဒီတနံၤညါခဲဒီး ဝဲပကိးနတၢ်မုၢ်ထူၣ်လီၤဒုး ပဆိကမိၣ်တဘၣ်လဲၣ်လဲၣ်နၤ, တဘၣ်တၢ်နီတမံၤဘၣ် တဲဝဲနသုမ့ၢ်ဆိကမိၣ်မ့ၢ်တဘၣ်ဘၣ်ဒီး အဲၣ်ဒိးလၢသုသူၣ်မ့ၢ်အိၣ်သုသးမ့ၢ်အိၣ်ခီဒုး သုဟဲဝံစၢၤ သုဟဲဂၢ်ဖှိၣ်စၢၤသ့ၣ်ကဲယလီၤ ဘၣ်ဆိကမိၣ်နီတမံၤဘၣ်, မ့မ့ၢ်လၢမ့ၢ်တမုာ်ဘၣ်ဘျီဒုး မၤတဘၣ်ဘၣ် တဲမ့မ့ၢ်လၢ မ့ၢ်မိၣ်သးဟဲလၢ ဝံအဟဲလၢပီၢ်ဟဲမၤစၢၤဒုးသ့ ပှၤမ့ၢ်ဘၣ်ဃးလၢ အဝဲတဲဝဲဒ်န့ၣ်ဝံၤဘျီဒုး ဒ်သိးလၢ ကၠီဘီထူၣ်သူန့ၣ် ကၠီဘီထူၣ်သူန့ၣ်ဒီး တဲမ့ၢ်ဘၣ် နီၢ်ခွါမုၣ်အမုၢ်ဂၤဖါတံၢ်ဧၢ သးကက့ၤလီၤ တဲဝဲသးကိးစၢၤနဘုဒုးဝံၤလံ, နာ်က့ဒုးမုၢ်ထူၣ်ဒုးသးက့ၤကတုၤဒံးဧါဒီး သးဆိကမိၣ်, ဒီးဖိဒိၣ်ခွါဧၢ တဲနက့ၤမ့ၢ်တတုၤဘၣ်ဒီးနက့ၤက့ၤလိၣ်ဂီၤမး, တဘၣ်တၢ်နီတမံၤဘၣ် တဲဝဲသးကက့ၤလီၤ သးဘၣ်က့ၤကွၢ်တကျဲဒ် ဒ်သိးဒီးသးမိၢ်သးပၢ်ဟဲကျဲန့ၣ် ကဘၣ်ဟဲကျဲကလဲၣ်ကလဲၣ်န့ၣ် ကဘၣ်က့ၤကွၢ်တကျဲဒ်, မ့ၢ်တက့ၤခီတက့ၤ တဲဘၣ်တၢ်နီတမံၤဘၣ် ဖိဒိၣ်ခွါဧၢ နက့ၤလၢအဂ့ၤ နဟဲလီၤလၢအဂ့ၤ တဲ မုၢ်နံၤမုၢ်သီလၢနကဟဲဒုးမ့ၢ်ဟဲဆံးယံာ်ဆံးမီၢ်ဒုး ပတဲလီၤတံၢ်ဒုးတသ့ဒံးဘၣ် တဲဝဲဒၣ် သးကဘၣ်က့ၤကးလၢသးမိၢ်သးပၢ်န့ၣ်မး ဘၣ်တၢ်နီတမံၤဘၣ်, ဒ်သိးဒီးနီၢ်ဘီထူၣ်သူအမိၢ် နီၢ်ဘီထူၣ်ကိးအမိၢ်ဒီးပၢ်န့ၣ်နီၤ တဲအီၤ ဘၣ်နီတမံၤဘၣ်. တဘျီန့ၣ် ဝဲက့ၤဝဲဒၣ်န့ၣ်နီၤ ဝဲက့ၤ က့ၤတလၢဝဲဃုာ်လီၤဒုး လိၣ်သးလၢထိၣ်သူလီၤဒုးယူၤ, ဒီးဝဲဒၣ်န့ၣ်ယူၤ တၢ်ဖီန့ၣ်ယူၤ ယူၤက့ၤတုၤဝဲဒၣ်လၢမိၢ်အိၣ်န့ၣ်နီၤ မ့ၢ်တဲလၢဖုၣ်န့ၣ်နီၤ မ့ၢ်တဲလၢချ့န့ၣ် က့ၤတုၤလၢမိၢ်လီၤဒုးတၢ် က့ၤတဲဝဲဒၣ်မိၢ် ဘၣ်ဃးဒီးလၢ သးတခွါမုၣ်နီၢ်ဘီထူၣ်ကိးန့ၣ် သးလဲၤဃုအီၤဒုးဘၣ်လံ ခဲအံၤန့ၣ် ဒီးအမိၢ်တဲအီၤ အိၣ်ယံာ်တၢ်လီၢ်တၢ်ကျဲဖဲလဲၣ်ပာ်လီၤ. အမိၢ်တဲဝဲဒၣ်မိၢ် ဘၣ်ဃးလၢသးတခွါမုၣ်ပၢ် သးတခွါမုၣ်တဂၤန့ၣ် ဒီးသးမုၢ်ဂၤသးဖါတံၢ်န့ၣ် အိၣ်တၢ်လီၢ်န့ၣ် ကိးဝဲဒၣ်တၢ်တပၤန့ၣ်လၢ ထီၣ်စီၤယါတပၤ တဲဝဲဒၣ်. အိၣ်တၢ်လီၢ်လၢထီၣ်စီၤယါတပၤ တဲဝဲဒၣ် တနၢ်မ့ၢ်က့ၤဒုးလဲၤဘၣ်ဘူးယလီၤ တဲဝဲ တမ့ၢ်လဲၤဘၣ်ယံၤဘၣ်. ဖဲသူမှဲဝါဒုးသူမှဲဝါ သူမှဲဝါန့ၣ် တယံၤဒိၣ်ဒိၣ်ဘၣ် တဲဝဲဒၣ် အိၣ်တၢ်ဖဲကစၢၢ်ကျါတၢ်လူၢ်ကျါလီၤ. မ့မ့ၢ်ဘၣ်တဲဒၣ်ဒီးပှၤကညီဒုး အိၣ်မုာ်လၢတၢ်လူၢ်ကျါလၢကစၢၢ်ကျါလီၤ တဲဝဲ ဒီးမၤယလီၤဖိခွါ နလဲၤလၢအအိၣ်ဝံၤလံဒီး အတဲနတၢ်လီၤတိၢ်လီၤဆီမံၤမံၤယါ ပၢ်တဲ, မိၢ်တဲ, လီၤတိၢ်လီၤဆီဒုးတအိၣ်ဘၣ် အခါအံၤဒုး အကၢ်ဒုးအကၢ်ယၤက့ၤ မ့ၢ်မုၢ်နံၤမုၢ်သီလၢနဟဲန့ၣ် မ့ၢ်ပှဲၤနံၤပှဲၤသီလဲၣ်ဒုး သးတယာ်တဘၣ်ယံၤဘၣ် သးတဲအီၤ, သးကဘၣ်က့ၤကးလၢသးမိၢ်သးပၢ်ဒံး သးအိၣ်ဒီးသးမိၢ်သးပၢ်ဒံး. အၢဒီး နတဲလီၤတံၢ် နတဲလီၤတံၢ်တသ့ဘၣ်ဝဲတၢ်အံၤဒုး မၤတၢ်ဝံၤဒုးဝံၤဒ်နၤတဲဝဲ, နီၢ်နီၢ်ဒုး ဖဲမၤတၢ်ဝံၤဒုး ပစးထီၣ်ဝဲဒၣ်တၢ်ရဲၣ်တၢ်ကျဲၤဒုး ဘၣ်တၢ်လံမၢ် ပှၤတဲ, ပကဒ်လီၤဒုးသ့ၣ်ညါအံၤ ဒီးမ့ၢ်ဒ်ဒီးဒ်ယၤဒီးပၢ်တဲ မ့ၢ်ယၤန့ၣ်ဃီဒီး ယကပျၢ်လီၤယတပျဲၢ်ဖိခံဂၤအံၤ ယလဲၤမုာ်လၢၤဘၣ်. နာ်က့ဒီး ယကမၢယပျဲၢ်ဖိခံဂၤအံၤ လဲၤတဲကျၢၤတၢ်ဆၢတၢ်တလီၤမး, မုၢ်နံၤမုၢ်သီဝဲန့ၣ်ဝဲန့ၣ်လၢ ယကလဲၤန့ၣ် တဘၣ်ယၤ မိၢ်ပၢ် အၢ ဘၣ်ဝဲယၤတဲ မ့ၢ်ယၤန့ၣ်ဒီး နပျဲၢ်ဖိခံဂၤလဲၤဘၣ်အီၤဒီး ဒီးဘၣ်ဝဲတဲ လဲၤအီၣ်မ့ၤလဲၤအီထံလၢဟံၣ်လၢဃီဒီး တဘျီန့ၣ် ဝဲမၢဒီးဝဲဒၣ်အပျဲၢ်ဖိခံဂၤဒီး အပျဲၢ်ဖိန့ၣ်လဲၤဝဲဒၣ်န့ၣ်နီၤ. တုၤမ့ၢ်လၢလဲၤဘျီဒုးတၢ် လဲၤ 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 လဲၤတုၤလီၤဒုးတၢ် ဖဲကဃုဃၢၤန့ၣ် ဝဲလဲၤလီၤလၢခီၣ်လီၤနီၤ. လဲၤလၢခီၣ်လီၤဒုး လဲၤတုၤလီၤဒုး ဝဲလဲၤတဲဘၣ်ဝဲဒၣ်နီၢ်ဘီထိၣ်ကွၢ်န့ၣ်နီၤ တမ့ၢ်ဘၣ်. မ့မ့ၢ်လၢနတခွါဒုး ကဟဲဝဲဒၣ်တၢ်လၢသၢနံၤသၢသီန့ၣ် ကဟဲဝဲဒၣ်တၢ်လၢအတုၤလီၤ တဲဝဲဒၣ်. မ့မ့ၢ်လၢတၢ်ခံနံၤခံနၤန့ၣ် နကအိၣ်ခိးလီၤပာ်ခိၣ် တဲဝဲလၢ မ့မ့ၢ်လၢသၢသီတနံၤဒုး အဝဲကဟဲကတုၤတၢ်တနံၤန့ၣ်လီၤ တဲဝဲဒၣ်. တၢ်မ့ၢ်သးမ့ၢ်ဟဲလၢအကစၢ်ဒုးကချ့, တၢ်မ့ၢ်သးဟဲဒီးအမိၢ်ဒီးဟဲဒီးပၢ်န့ၣ်ဒုး ကဘဲဝဲတကဲး. အမိၢ်ပၢ်ဒုးသးပှၢ်ထီၣ်ဒီး အၢ ဘၣ်နီတမံၤဘၣ် တဲ ဖဲဟဲကတုၤန့ၣ် ဆၣ်ထီၣ်မ့ၢ်အမ့ၢ်ဟဲန့ၣ်ကဲလံ တဲဘၣ်တၢ်နီတမံၤဘၣ်. Sorry နီၤ. တဘျီညါခဲန့ၣ် တဲဝဲဒၣ်ဘၣ်ဘၣ်မ့မ့ၢ်လီၤဒုး ဝဲက့ၤကဒါဒီးဝဲန့ၣ်နီၤ. တုၤမ့ၢ်လၢက့ၤလီၤဒုးတၢ် ဝဲက့ၤတဲဝဲဒၣ်ကၠီဘီထိၣ်ခ့န့ၣ် တဲဝဲဒၣ်တမ့ၢ်ဘၣ်. သးလဲၤတဲဝဲဒၣ်နတခွါမုၣ်န့ၣ် သၢသီန့ၣ် နကလဲၤလၢအတုၤ အၢဒီးကဲ က့ၤတဲဝဲ ဖဲနကတဲလီၤဒီး ဘျီန့ၣ်က့ၤတဲဝံၤတၢ် အိၣ်ဝဲဒၣ်တနံၤ ဖဲန့ၣ်ခံနံၤလီၤဒုး ကဲဝဲမိၢ် ဖဲတၢ်ခံနံၤဒုး ပကဘၣ်လဲၤလီၤ. သုဝဲဒီးသုသးပှၢ်သုဟးတချ့ဘၣ်. ဝဲပဖိဒံဖိသၣ်ယါအံၤ ပဟးချ့လီၤ. တဘျီန့ၣ်ဒီး ဘၣ်လဲၤကျဲလဲၤပူၤဒီး နသုလဲၤတဘၣ်ဘၣ်, ယကဘၣ်လဲၤပျးယသူလီၤ တဲဝဲမိၢ်. တဘျီန့ၣ်တၢ် နံၤဘၣ်သီဘၣ်လီၤဒီး ကိးထီၣ်အမိၢ်လီၤဒီး ဟဲဝဲဒၣ်ဒီးမိၢ်ဒီးပၢ်န့ၣ် ဟဲ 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 ဟဲဝဲဒၣ်န့ၣ် ဟဲ ဟဲတုၤဖဲသုမွဲနံၤဒီး မုၢ်ဘၣ်ဖဲန့ၣ်လီၤ တဲ မုၢ်ဘၣ်ဖဲန့ၣ်လီၤ မံအီၤဖဲန့ၣ်တသီနီၤ. မံနီၤဖဲန့ၣ်တသီလီၤဒီးတၢ် ပမ့ၢ်ဘၣ်တဲလၢမံနီၤနီၤ ပမ့ၢ်ဘၣ်တဲဒီးဘၣ်ဒီး ပကဒီးဖဲမီကလးန့ၣ်ဒီးနီၤ ဖဲမီကလးကီၢ်န့ၣ်ဒီး ဘျီန့ၣ် ဝဲမံဖဲန့ၣ်ဘျီဒီးတၢ် မံမံပၢၢ်တုၤဒီးလၢမုၢ်ဝါလီၤဒီး ဝဲခီဃီၤဝဲဒၣ်လၢယိၤကီၢ်ပၤဒီး ခီဃီၤဝဲဒၣ်ညၣ်မူကတိၢ်ဒီး ဟဲထီၣ်ဒီးဝဲကစၢၢ်န့ၣ်နီၤ. ဟဲထီၣ်ဒီးကစၢၢ်လီၤဒီး ထီၣ်ထီၣ်ထီၣ်ကလီၤကဒါလီၤဒီး လီၤကဒါက့ၤဝဲဒၣ်လၢထီၣ်စီၤယါတပၤနီၤ. က့ၤလၢထီၣ်စီၤယါလီၤတၢ်လီၤပာ်တၢ်ဝဲလဲၣ် sorry က့ၤလၢထီၣ်စီၤယါတပၤလီၤဒီး လဲၤလဲၤလဲၤတုၤဝဲဒၣ်လၢအဟံၣ်န့ၣ်နီၤ. တုၤဝဲဒၣ်လၢတခွါမုၣ်ဟံၣ်လီၤဒီးတၢ် တခွါမုၣ် ဒ်သိးဒီး နီၢ်ဘီထိၣ်ကီးအမိၢ်ဒီးပၢ်ဒီး ကၠီဘီထိၣ်သူအမိၢ်ဒီးပၢ်ထံၣ်လိာ်သးဒီး ပှၤ အ့ၣ်အဂၤလိာ်သးန့ၣ်နီၤ. ပှၤတဲဝဲမ့ၢ်ဘၣ်က့ၤက့ၤကၠီကၠီနီၤနီၤဧၢ, ပဆိကမိၣ်သးဖဲတၢ်တဃၣ်ညါဒီး ပတထံၣ်လိာ်သးဒံးဘၣ်ဒီး ဆိကမိၣ်လၢထံၣ်လိာ်သးတသ့ဘၣ်. လီၢ်ခၢၣ်ပထံၣ်ဘၣ်လိာ်သးတက့ၢ်မး, ပတၢ်ဘူၣ်တၢ်ဝံၤဒီးလီၤဃုာ်ဘၣ်တက့ၢ်မး. အါ ပှၤကညီဒီးကဘၣ်အိၣ်ဒီးတၢ်ဘူၣ်ဒီးတၢ်ဝံၤဒီးတၢ်ဘူၣ်ဒီးတၢ်ကၢ်လီၤ တဲဝဲဒၣ်. ပှၤကညီလၢမ့ၢ်တဟဲသးလၢတလီၤမုၢ်လီၤဖးဘၣ်န့ၣ် ပအိၣ်နာ်က့ၤလၢကီၢ်ချၢဒီးလၢကီၢ်ပူၤန့ၣ် အလီၤဖးတသ့ဘၣ် တဲဝဲဒၣ်. ပှၤကညီတဂၤဂၤလၢ ပမ့ၢ်ဘၣ်လီၤဖးနီၢ်ခိလီၤဖး ချ့ချ့ဃီန့ၣ် ပအိၣ်နာ်က့ၤဖဲဒၣ်တဖျၢၣ်ဃီန့ၣ် ပလီၤဖးသ့လီၤ တဲဝဲဒၣ်. မ့မ့ၢ်လၢပတၢ်ဘူၣ်ပတၢ်ဝံၤလီၤဃုာ်နာ်က့ၤန့ၣ် ပအိၣ်လၢထံချၢကီၢ်ချၢန့ၣ် ပတဲကၠိလိာ်သး တၢ်လၢဖိသနာ်က့န့ၣ် ပလီၤဖးတန့ၢ်ဘၣ် တဲဝဲ. ဝဲတတဲလိာ်န့ၣ် sorry နီၤ ဝဲပိာ်ကဲနီၤ တၢ်လၢညါန့ၣ် ဖိဒိၣ်ဘၣ်နီၤ ဖိဒိၣ်ဘၣ် ယတဲန့ၣ်နီၤ ဝဲပိာ်ကဲတၢ်ခါနီၢ်လၢဖိခံဂၤဒီး sorry sorry အၢဒီးတဲမ့ၢ်ဒီးနီၤ ပအိၣ်နာ်က့ၤဖးယံၤဖးယီၤနာ်က့ၤတဂ့ၤဂ့ၤ မ့မ့ၢ်လၢ ပတၢ်ဘူၣ်ပတၢ်ဝံၤလီၤဘၣ်လီၤဒီးန့ၣ် ပလီၤဖးလိာ်သးတသ့ဘၣ်. တုၤမ့ၢ်လၢပဟဲတုၤလီၤဒီး ပကဘၣ်စံးကူစံးငါလီၤ တဲဝဲ. တဘျီညါခဲန့ၣ် တၢ်ဟဲတုၤဝဲလီၤဒီး မံဝဲဖဲန့ၣ်တနၤနီၤ မံဝဲတနၤလီၤဒီး တၢ်မုၢ်အီၤခီလီၤဒီး ဝဲတဲအီၤတီၢ်သံလီၤဝဲဆီဖိတဘ့ၣ်ခံဘ့ၣ်နီၤ ဆီဖိတဘ့ၣ်ခံဘ့ၣ်ဒီး ထိးဖိသ့ၣ်တဒုနီၤ ဒီးတ့ဖိသ့ၣ်တကိခံကိ တၢ်ပှၤလၢညါန့ၣ် တ့ဖိဖျီလံနီၤ အါတက့ၢ်မၤဝဲဒၣ်သ့ခံကိဆီခံဘ့ၣ်နီၤ တၢ်ဝံၤဘျီန့ၣ် မ့ၢ်တိၢ်ပ့ၤမ့ၢ်ချီဘိၣ်နီၤ မၤဝဲဒၣ် မ့ၢ်တိၢ်ပ့ၤဒီးမ့ၢ်ချီဘိၣ် က့ၤန့ၢ်ဝဲဒၣ်အစုနီၤ က့ၤမံၤက့ၤပှၢ်နီၤ ကိးဝဲဒၣ် က့ၤမံၤက့ၤပှၢ် စးထီၣ်မ့ၢ်လၢက့ၤမံၤက့ၤပှၢ်ဘျီဒီး ဝဲကူထီၣ်ဝဲဒၣ် မ့မ့ၢ်ပိာ်ခွါန့ၣ် ဆ့ကၤဝါဒီးထဲဖးဂီၤနီၤ မ့မ့ၢ်လၢပိာ်မုၣ်ဃီဒီး ကူထီၣ်ဝဲဒၣ် နံၣ်မိၢ်ပှၢ်နီၤ နံၣ်မိၢ်ပှၢ်ဒီးဆ့မိၢ်သူ တဲဝဲဒၣ်နီၤ. ဘၣ်ဃးလၢပှၤပိာ်မုၣ်န့ၣ် လၢညါတခ့န့ၣ် မ့ၢ်ကူထီၣ်နံၣ်မိၢ်ပှၢ်ဒီးဆ့မိၢ်သူဒီးန့ၣ် နဘၣ်သ့ၣ်ညါလၢအမုၢ်ပှၢ်လံနီၤ. မ့မ့ၢ်လၢပိာ်ခွါန့ၣ် မ့ၢ်ကူထီၣ်ထဲဖးဂီၤဒီးဆ့ကၤဝါန့ၣ် နဘၣ်သ့ၣ်ညါဝဲန့ၣ်ဖုပှၢ်လံနီၤ. ဘၣ်သ့ၣ်ညါလၢဖုပှၢ်လံ, တမ့ၢ်လၢဖိသၣ်ခွါလၢၤဘၣ်နီၤ. ပှၢ်မ့ၢ်ဘၣ်ကွၢ်လၢခဲအံၤတခ့ဒီး နယွ့န့ၣ်ဘၣ်ဒီး ပိာ်ဖိသၣ်ခွါသ့ၣ်ဘၣ်ဂၤကူထဲဖးဂီၤ, အပိာ်မုၣ်သ့ၣ်ဘၣ်ဂၤကူ, အမုၣ်နီၤဒီးကူနံၣ် မုၣ်ပှၢ်ဒီးကူနံၣ် သ့ၣ်န့ၣ်တယာ်တဘၣ်ဒီး ဘၣ်ဂၤကူဖျၢၣ်ခံထီခီၣ်, မုၣ်ကနီၤဒီးကူဖျၢၣ်ခံထီခီၣ်, မုၣ်ပှၢ်ဒီးကူဖျၢၣ်ခံထီခီၣ်, နယွ့န့ၣ်ဘၣ်လဲၣ်. အပိာ်ခွါသ့ၣ်ကူဖျၢၣ်ခံထီခီၣ်လဲၤလဲၤ, ဝဲ, နတယွ့န့ၣ်ဘၣ်လၢၤဘၣ်. မ့ၢ်တၢ်ခါအံၤ ပမ့ၢ်ဘၣ်တဲယၤလဲၣ်, မ့မ့ၢ်ဘၣ်တဲဖိဒံဖိသၣ်ခါအံၤ, အတဲဝဲဒၣ်လၢခ့မး, ခ့ခီဒုးမ့ၢ်က့နီၤ. တၢ်လၢခ့လီၤဒီး မၤတဘၣ်ဘၣ်, တၢ်ခ့လံ, မၤတဘၣ်ဘၣ်. မုၣ်အီၤမုၣ်ကန့ၣ် ခွါဒီးခွါကန့ၣ်လီၤနီၤ. တၢ်လၢခ့လီၤဒီး တၢ်တကပီၤနီၤ, အခ့လီၤဒီး နကထံၣ်ဒၣ်ဝဲလဲၣ်, နကဘၣ်ဒွဲၣ်မ့ၣ်အူဖးအူလီၤဒီးနီၤ, တၢ်ခ့ တၢ်လၢခ့ဒီးနမၤတသ့ဘၣ်နီၤ. တဘျီန့ၣ် ပမ့ၢ်ဘၣ်တဲလၢ နီၢ်ဘီထိၣ်ကီၢ်ဒီးကၠီဘီထိၣ်သူန့ၣ် တဲဒၣ် ပှၤတ့ဃုာ်ပှၤဖျီဃုာ်အီၤဘျီဒီး အီၣ်မူးအီၣ်ပှဲၤဒီး ဝံၤလံ, ဝံၤလံဘျီဒီး တၢ်မူဝါထီၣ်လီၤန့ၣ် ပုၢ်ထီၣ်န့ၢ်ဝဲအမိၢ်ပၢ်ခိၣ်န့ၣ်, ပုၢ်ထီၣ်န့ၢ်ဝဲဒၣ်အမိၢ်ပၢ်ခိၣ်ဘျီဒီး တၢ်တဲလီၤဝဲသးဒီဒိၣ်တဆှၢန့ၣ် တဲဒၣ်မၤသးလဲၣ်, နအိၣ်လၢ ဘၣ်ဃးလၢ ဖးအါမၠိၣ်နဲၣ်တပၤန့ၣ် တဲဒၣ် မၤသးလဲၣ် တၢ်ခွဲးတၢ်လီၤ တၢ်လဲၤတၢ်က့ၤ လိၣ်အါတၢ်လိၣ်အါပ့ၤမနုၤန့ၣ်, တဲဘၣ်ဃးဒီးတၢ်တကျးဒုးတလိၣ်တဲဘၣ်, အိၣ်ဒၣ်တၢ်န့ၣ်လီၤ. တၢ်မ့ၢ်သး သးဝဲဒီးဘၣ်ဃးဒီးလၢ သးဝဲန့ၣ် သးမၤဒီးသးအီၣ်န့ၣ်လီၤ. ဒီးသးမ့ၢ်ဘၣ်လီၤနာ်က့ဒီးသးလီၤလၢက့, သးမ့ၢ်ဘၣ်လဲၤနာ်က့ဒီးသးလီၤလၢက့လီၤ. တၢ်လၢပှၤတူၢ်ငါဒီးအိၣ်က့, တၢ်ဖဲန့ၣ်ခါန့ၣ် တၢ်တူၢ်ဘူးတၢ်တူၢ်ငါန့ၣ်အိၣ်က့ဘၣ်ဒီး နမ့ၢ်က့ဒီးတၢ်လၢပျၢၤလီၤမး, တၢ်မ့ၢ်တၢ်ယတဲဒၣ်န့ၣ်ဒ်သိးဒီး ယတဲန့ၣ် တၢ်လၢပျၢၤဒီးတၢ်လၢပျၢၤနီၤ, အဝဲလဲၤဒၣ်ဒ်သိးလၢတၢ်ခါအံၤခီန့ၣ် ယတဲန့ၣ် ဒ်သိးလၢညါဒီးတၢ်ခွဲးတၢ်လီၤဒုးကအိၣ်ဝဲလဲၣ်နီၤ, တၢ်သးယတဲန့ၣ် အဝဲလဲၤ အစဲးတသးခံကဲးဖိနီၤ, အဝဲပတီၢ်လဲၤသး ဒ်သိးအဖိစၢ်သိးဒီးတၢ်ခွဲးတၢ်လီၤအါဘျီ ကစံၣ်တၢ်ခွဲးတၢ်လီၤ ကစံၣ်ဝဲဒၣ် တၢ်လိၣ်အါတၢ်လိၣ်အါပ့ၤ ပီၤတၢ်ပီၤတၢ်န့ၣ်ဒီးနီၤ, အဖိစၢ်န့ၣ် ပတဲန့ၢ်ဝဲဒၣ်ဒီး အခ့သီတကဲးမး, ပမ့ၢ်ဘၣ်တဲပတဲဒီးအခ့တကဲးတကဲးနီၤ, တၢ်တဲလီၤန့ၣ် အဝဲလဲၤဒၣ်ဒီးအခ့တကဲး, ဒ်သိးဒီးအဖိသၣ် ခါယတဲဝဲဒၣ်ခ့ ယတဲန့ၣ် ယတဲဝဲဒၣ်အခ့တကဲးနီၤ, တနၤမ့ၢ်က့ဒီး sorry နီၤ, မ့ၢ်ကနၣ်မ့ၢ်နဘၣ်ဘၣ်ဒီးဝံသးစူၤ, တဘျီညါခဲန့ၣ်တၢ် အဝဲကးလီၤသးဝံၤဘျီဒီး တဲဝဲဒၣ်ဘၣ်ဃးလၢသးအိၣ်လၢန့ၣ်ပၤဒီး ပှၤနီၢ်နီၢ်ဒီး တုၤမ့ၢ်လၢသးန့ၢ်သးကူသးဒိၣ်သးန့ၢ်သးဒဲးမနုၤဒီး သးမိၣ်သးဟဲအိၣ်မးလၢနအိၣ်က့လီၤ, ဒိၣ်န့ၣ် ဟဲအိၣ်လၢနအိၣ်တသ့ဧါ, ဘၣ်လဲၣ်တသ့နၤတဲဝဲ, ပမ့ၢ်ဟဲအိၣ်တပူၤဃီလၢန့ၣ် ပဘီၣ်လၢပဘၣ်ဆိကမိၣ်ဆိမးကၠိလိာ်သးတဲဝဲ, အအံၤန့ၣ် ပအိၣ်တခီခီလၢကၢ တဲလဲၣ်ဒီးပဘၣ်ဆိကမိၣ်ဆိမးကၠိလိာ်သး, မ့ၢ်အိၣ်ဆူၣ်ဧါ မ့ၢ်အိၣ်ချ့ဧါ, အခါန့ၣ် နက့ၤန့ၣ် နက့ၤဟံးက့ၤနတၢ်ဖိ က့ၤဟံးက့ၤနတၢ်လံ, ဒီးပဟဲအိၣ်ဟဲဆိကပူၤဃီဖဲအံၤ, မ့မ့ၢ်လၢနတုၤလီၤနခီခိၣ်နတၢ်ဖိတၢ်လံၤကျါန့ၣ် နဆါအီၤခဲလၢာ် တဲဒၣ်, နဆါအီၤခဲလၢာ်န့ၣ် ဟဲဝံအီၤလၢကျိ ဟဲဝံအီၤလၢက့န့ၣ်, တၢ်လီၢ်တၢ်ကျဲလၢခီန့ၣ် တဘၣ်လုၢ်တဘၣ်ပှ့ၤဘၣ် တဲဝဲဒၣ်, မ့မ့ၢ်လၢနမ့ၢ်မိၣ်သးအီၤန့ၣ် နပှ့ၤဘုၣ်ယဲၢ်လၢကျီ ပှ့ၤဘုၣ်ယဲၢ်လၢမနၢ် ပှ့ၤဘုၣ်လၢကသ့ၣ် ပှ့ၤဘုၣ်လၢကဆီန့ၣ် ပှ့ၤမ့ၢ်န့ၢ်ယဲၢ်မး ပှ့ၤဘုၣ်လၢကသ့ၣ် ပှ့ၤဘုၣ်လၢကဆီ ဘၣ်ဃးလၢ ကသ့ၣ်ကဆီဒီး ပမ့ၢ်တ့ဟံၣ်တ့ဃီ ပမ့ၢ်တ့ဒၣ်တလီၢ်ဒီး ဟးကွံသ့ၣ်ဟးကွံဝၣ်ညီဘီၣ်လၢဘၣ်ကွံလၢကစၢ်မး တဲဝဲဒၣ်. ပှၢ်ဘၣ်ဃးလၢပှၤဒီဒိၣ်ခံဂၤန့ၣ် ဃူကွၢ်လီၤကျီၤနၤ တဲဝဲဒၣ် ဃူကွၢ်လီၤကျီၤဒ်သိးဒီး အဒိၣ်ဃီဒီး အိၣ်ဒၣ်ပှဲၤနံၤပှဲၤသီလဲၣ်ဘျီဒီး က့ၤလီၤဝဲဒၣ်က့လီၤနီၤ. က့ၤလီၤလီၤဒီး ပမ့ၢ်တဲလၢဖု ပမ့ၢ်တဲလၢချ့န့ၣ် က့ၤလီၤဝဲဒၣ်ပှဲၤနံၤပှဲၤသီလဲၣ်နီၤ အဝဲဆါက့ၤဝဲဒၣ် အတၢ်လီၢ်တၢ်ကျဲအစဲးဖီစဲးခါမတၤလၢကၠီနီၤ က့ၤလီၤနၤလီၤ. တုၤမ့ၢ်လၢဆါဝဲဝံၤလီၤဒီး ဝဲဟဲထီၣ်ကဒါဝဲလၢယိၤကီၢ်န့ၣ်နီၤ. ဟဲထီၣ်ကဒါလၢယိၤကီၢ်ဒီး ဝဲလဲၤအိၣ်ဝဲဒၣ်လၢအဒိၣ်န့ၣ်လၢကစၢၢ်ကျါန့ၣ်နီၤ. အိၣ်ဝဲဒၣ်လၢကစၢၢ်ကျါန့ၣ် ဖဲးအီၣ်သ့ၣ်ဖဲးအီၣ်ဃုာ် ပှ့ၤဝဲဒၣ်ဒီးကျီ ပှ့ၤဝဲဒၣ်ဒီးပနၢ်နီၤ. ပှၤပှ့ၤဝဲဒၣ်ဒီးကျီဒီးပနၢ်န့ၣ် တဲပျၢ်ဝဲကျီပျၢ်ဝဲပနၢ်န့ၣ် ပှ့ၤဝဲဒၣ်ဒီးကဆီနီၤ ပှ့ၤတၢ်ကိးမံၤလီၤ ဘၣ်ဒီးအဒိၣ်န့ၣ်. တဘျီညါခဲန့ၣ် ဒီဒိၣ်ခံဂၤန့ၣ် တဲဝဲထိးထီၣ်က့ၤတီၤထီၣ်က့ၤက့ၤနီၤ ကဲဘၣ်ဒီးကဲဘၣ်ဝဲလၢပှၤကညီလၢအတၢ်အိၣ်ထီၣ်တၢ်ဆိးထီၣ်က့ၤ တမ့ၢ်လၢတဘၣ်ကိၢ်ဘၣ်ဂီၤလၢနးနးကျံၤကျံၤတကဲဘၣ်နီၤ. မ့ၢ်အိၣ်ဒ်သိးလၢဖးအမိၢ်နဲၣ်တပၤဒီး ပှၤကစၢ်ဘၣ်ပျံၤဒီးကျိသီၣ် ယဘၣ်ပျံၤဒီးလိၣ်အပ့ၤ ယဘၣ်ပျံၤဒီးပီၤတၢ်က့ၤနီၤ. မ့ၢ်ဟးက့ၤအိၣ်ကဒါလၢယိၤကီၢ်ပၤန့ၣ် တဲဒၣ်မံလၢမုာ်မုာ်အီၣ်လၢဝံၣ်ဝံၣ်နီၤ မိၣ်သးအီၣ်ပံၤဒီးအီၤနီၤ. ပှၤဘျီညါခဲန့ၣ် ဟဲက့ၤအိၣ်ဝဲဒၣ်တပူၤဃီလီၤဒုး အိၣ်ဃုာ်ဆိးဃုာ်တၢ်ဘၢၣ်စၢၤန့ၣ် ပှဲၤနံၣ်ပှဲၤလါလဲၣ်နီၤ, အိၣ်ဃုာ်ဆိးဃုာ်ထီၣ်ဖိနိလံၤလီၤဒုးကတၢၢ်ဝဲဒၣ်န့ၣ်နီၤ. ဘၣ်ဃးဒီးလၢနီၢ်ဘီထိၣ်ကိးဒီးကၠီဘီထိၣ်သူဒုးကတၢၢ်ဝဲဒၣ်ဖဲအံၤလီၤနီၤ. တမူသကိးသ့ၣ်ကိးဒံနီၢ်ဂၤဒဲးနီၤ, ကနၣ်မ့ၢ်မုာ်စ့ၢ်ကီးဒီးကိးလဲၣ်ကိးဆဲးလိာ်သးယံၤနီၤ. ပှၤဘၣ်ဃးလၢနီၢ်ဘီထိၣ်ကိးဒီးကၠီဘီထိၣ်သူဒုး ကတၢၢ်လံနီၤ. ဖိသ့ၣ်လံၤသ့ၣ်မူသကိး ပှၤလၢအကနၣ်တၢ်ဖိန့ၣ် ကိးဒံနီၢ်ဂၤဒဲးနီၤ, မၤသ့အီၣ်အိၣ်မၤထီၣ်ထီ ပူၤဒုၣ်ပူၤဒါ ကိးဒံနီၢ်ဂၤဒဲးလီၤနီၤ. တၢ်ဘျုးလီၤ.